Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒီးဒံသ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ဒီးပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး SK Karen Story န့ၣ်, ဒီးယဟဲက့ၤတကတီၢ်အံၤန့ၣ်, ယကတဲဂုာ်စၢၤန့ၢ်ကဒီးယဖိယလံၤတၢ်တဲလၢအသီတဖျၢၣ်, ဒီးတၢ်တဲတဖျၢၣ်အံၤန့ၣ် ဘၣ်တၢ်ကိးမံၤကိးသၣ်လၢကၠီဖီၣ်ဃဲဒီးပှိၤဖီၣ်လ့, ကၠီဖီၣ်ဃဲဒီးပှိၤဖီၣ်လ့, ဒီးမဟါကတသီဒီးဖိလံၤဟဲကးယၤတၢ်တဲအိၣ်ကဒီးတဂၤက့, ဘၣ်သးကနၣ်လၢကၠီဘံၣ်ဘ့, မ့ၢ်ဘၣ်ဃးလၢကၠီဘံၣ်ဘ့ဒီးဘျါကၣ်နါခဲလီၤဖးအီၤဒီး အဝဲ နသရိမိၢ်ဟါ, နသရိမိၢ်ဝဲလဲၣ်, မုၢ်ဃၢ်, တၢ်တဲတဖျၢၣ်န့ၣ် ခိၣ်တီလၢကၠီဘံၣ်ဘ့ဒီးမုၢ်ဃၢ်န့ၣ် ကွၢ်ဂ့ၤလိာ်သးန့ၣ် ဘျါကၣ်နါခဲလီၤဖး တၢ်တဲတဖျၢၣ်ဒုးပှၤ, နီၢ်ဖိသ့ၣ်လံၤသ့ၣ် ယနၢ်ဟူဘၣ်လၢ ယဖိသၣ်ခါန့ၣ် ယတိၢ်နီၣ်တဘၣ်လၢၤဘၣ်. အဃိန့ၣ်ဒုး ပှၤမ့ၢ်ဖိလံၤလၢသူၣ်အိၣ်သးအိၣ်ဃုစၢ်မ့ၢ်သ့ၣ်ညါဟဲဆှၢန့ၢ်ယၤသ့, ယဲဒုးယကတဲညီလိၤလိၤဃီဃီလီၤ. ယတဲလံာ်တဲလီၤဘၣ်ဒ်နၢ်ဟူဘၣ်လၢ ဖိသၣ်ခါလီၤ တိၢ်နီၣ်ဘၣ်တလၢာ်လၢၤဘၣ်. တၢ်တဲတဖျၢၣ်န့ၣ်, အဃိန့ၣ်ဝံသးစူၤလီၤ ဆူညါဒီးကဃုသ့ၣ်ညါသ့ၣ်ခီ ဃုသံကွၢ်မ့ၢ်န့ၢ်ဘၣ်မးဒီး ကတဲလီၤသ့နီၤ ဖိသ့ၣ်လံၤသ့ၣ်. ဒီးမ့မ့ၢ်လၢတကတီၢ်အံၤန့ၣ် ဒီးတချုးလၢ လဲၤလၢတၢ်တဲလၢကၠီဖီၣ်ဃဲဒီးပှိၤဖီၣ်လ့ဒံးဘၣ်န့ၣ်, ယကတဲလီၤတၢ်ဂ့ၢ်တၢ်ကျိၤတစဲးဖိ, ဒီးယကအီဖျါထီၣ်ယခံတစဲးဖိသ့ၣ်လံၤသ့ၣ်, ဒီးမ့ၢ်တအီဖျါထီၣ်ဘၣ်ဒီး တသ့က့ၤဘၣ်. ဒီးတဒံးဘၣ်ဂုၤဂၤဘၣ်ဖိသ့ၣ်လံၤသ့ၣ် ကနၣ်မ့ၢ်တသ့ဘၣ် မ့ၢ်တကဲဘၣ်ဒီး ပှၤသုဘၣ်ယံာ်တလၢ ဘၣ်ဒီးယဲၢ်ထံၣ်ဃုထံၣ်နွံထံၣ်ညါသု, တဲဒၣ်ဝဲန့ၣ်ကဲဝဲတၢ်ဂ့ၢ်တၢ်ကျိၤ တၢ်ဘိးဘၣ်သ့ၣ်ညါအဃိဒီး ကယံာ်ဖုတစဲးဖိ, တၢ်တမ့ၢ်ဒ်အဂုၤအဂၤဘၣ် ဖိသ့ၣ်လံၤသ့ၣ်, တၢ်လၢယဲဒၣ်န့ၣ် တၢ် 14 နံၣ် 15 နံၣ်အတီၢ်ပူၤန့ၣ်, ဒ်သိးမးလၢယအိၣ်လၢချံပူၤအသိး ယတခွဲအီၤညၣ်အသိးလီၤ. ညၣ်လၢယတခွဲအီၤန့ၣ် အတအီၣ်တခွဲဘၣ်ဖိသ့ၣ်လံၤသ့ၣ်, အမိၢ်ပှၢ်ဟီဒီးဒိၣ်, အနၢ်ဟီဒီးလဲၢ် အမဲာ်ဟီဒီးထီ, အနၢ်ဟူတၢ်ယံၤ အထံၣ်တၢ်ယံၤ အသ့ၣ်ညါတၢ် အတၢ်ကူၣ်ဘၣ်ကူၣ်သ့အိၣ်, အတၢ်သ့ၣ်ညါနၢ်ပၢၢ်အိၣ်, တအီၣ်တခွဲဘၣ်. ဒီးယကးလၢယဖံဒီး ယဖံဟ့ၣ်ကူၣ်ဟ့ၣ်ဖးယၤလၢတၢ်လၢနတခွဲအီၤညၣ်ဒ်န့ၣ်, နကဘၣ်မၤလၢတၢ်ကူၣ်သ့, နကဘၣ်တဲအီၤလၢတၢ်ကူၣ်သ့ နကဘၣ်လဲၤအီၤလၢတၢ်ကူၣ်သ့ ဒ်သိးဒီး နကထွဲဒီးလၢကွံတကွံယၤပူၤဒီး နကန့ၢ်ကဒီးညၣ်န့ၣ်, နကဘၣ်မၤလၢတၢ်ကူၣ်သ့. အအံၤဒီးယဒိလီၤညၣ်လၢအအိၣ်ဒီးအမဲာ်ထီ, အနၢ်လဲၢ် အမဲာ်စွဲၤလီၤခီစွဲၤလီၤ, အမိၢ်ပှၢ်ဒိၣ် အထံၣ်တၢ်တုၤ အကွၢ်တၢ်ဖျါအိၣ်လၢထံယီၤအတအီၣ်တခွဲဘၣ်ဒီး, ဖိသ့ၣ်လံၤသ့ၣ်ဧၢ, ယဆိကမိၣ်ဒုး မိၤဆိဖးဒိၣ် လၢယပာ်လီၤသးလၢယကက့ၤအိၣ်ကိးလၢဟးဃုအီၣ်ဃးအီၣ်တၢ်ဆူၣ်တဂၤဒီး ကနၢ်ဟူဝဲလီၤ. ဘၣ်မနုၤအဃိလၢအဝဲလီၤမၢ်ဒၣ်ဟုၣ်ယၤဒုး န့ၢ်တၢ်တဘျုးလၢအနံၤ တဘျုးလၢအသီ တဘျုးလၢအနွံလံ. လီၤမၢ်ဒၣ်ဟုၣ်ယၤန့ၣ် ယသ့ၣ်ညါလီၤ. ဘၣ်မနုၤအဃိလဲၣ် တၢ်တဲလၢယတဲန့ၣ် ခီဒုး တၢ်လၢနပျၢ်မ့ၢ်လဲၤဒီးနမၤတၢ်ဘၣ်မဲာ်ဒုး ဖိသ့ၣ်လံၤသ့ၣ်, လၢတၢ်လဲၤတၢ်က့ၤဖီခိၣ်ဂီၤဒုး နကဘၣ်တဲလၢသ့သ့ဘၣ်ဘၣ်, နကဘၣ်အီၣ်လၢသ့သ့ဘၣ်ဘၣ်, နကဘၣ်မၤလၢသ့သ့ဘၣ်ဘၣ်, ဘၣ်မၤလၢတၢ်ကူၣ်သ့ အီၣ်လၢတၢ်ကူၣ်သ့. ယဲဒၣ်ယအိၣ်လၢကွံဖးဒိၣ်ပူၤအဃိန့ၣ် ညၣ်ဖးဒိၣ်ကွၢ်ထီၣ်ယၤမ့ၢ်တလီၤညါဘၣ်န့ၣ် မ့ၢ်ယူၤတဲထီၣ်ယၤခဲန့ၣ် ယူၤလၢမုၢ်နၤလီၤတဲာ်လၢမုၢ်နၤ ယူၤလၢမုၢ်ဆါလီၤတဲာ်လၢမုၢ်ဆါ, တဲလၢခိၣ်ဖျီလၢခံ တဲလၢခံဖျီလၢခိၣ်လီၤ ဖိသ့ၣ်လံၤသ့ၣ်. အဃိန့ၣ်ဒီး ယတဲတၢ်ကတိၤယကဒုး မိၤဆိဖးဒိၣ်လၢနၢခူနၢပှၢ်န့ၣ် မ့ၢ်နၢ်ဟူဒုးသ့ၣ်ညါဝဲလီၤ. လၢအပူၤကွံာ်ဒီး ယမၤလီၤက့ၤ ဃုအီၣ်ဃးအီၣ်ပာ်န့ၢ်ယၤနီၤ ဒ့ၣ်ဖိညၣ်ဖိထိၣ်ဖိလံာ်ဖိကသူဟီၣ်ဘီၣ်တစဲးတမှဲ တကးဒံးဘၣ်ဒီး မၤပာ်ဒီး မူဂ့ၤသူမူဂ့ၤသးကကနန ဒ်သိးလၢအံသၣ်သ့ၣ်ဆိကမိၣ်သ့ၣ် မၤပာ်လၢအဆၢထီၣ်ဘး အခဲဒီးမိၤဆိဖးဒိၣ်ဂၤလီၤမၢ်ဒၣ်ဟုၣ်ယၤ ဘၣ်ဆၣ်သနာ်က့ဒုး ယတဲလီၤတၢ်တဖျၢၣ်ဒုး မ့ၢ်နၢ်ဟူဝဲမး, မ့မ့ၢ်လၢဘူၣ်အိၣ်တီၢ်အိၣ်, မ့ၢ်နၢ်ဟူဝဲန့ၣ် ယအဲၣ်ဒိးတဲလၢယတခွဲအီၤညၣ်ဝဲန့ၣ် ယယူတဂၤဒ်ယူတန့ၢ်ဘၣ်, မုၢ်တနံၤလၢမ့ၢ်အံၤတခွဲန့ၣ် ဘၣ်ယူအခံဂၤနၤဧၢ, အဖိသ့ၣ်လံၤသ့ၣ်ညါဖးဒိၣ်အိၣ်ဒၣ်နၢအိၣ်ဒၣ်မဲာ်, အနၢဝဲလဲၣ်အိၣ်ဒၣ်မဲာ် မဲာ်ဆွဲလီၤခီၣ်ဆွဲလီၤနၢ်ဖးလဲၣ်, အတၢ်ကူၣ်ဘၣ်ကူၣ်သ့အိၣ် နယူတဂၤန့ၣ်ယူကဲဝဲလဲၣ် ဖိသ့ၣ်လံၤသ့ၣ်, အဃိန့ၣ် ဖါထးယွၤမၤတၢ်လၢတၢ်ကူၣ်သ့, လဲၤလၢတၢ်ကူၣ်သ့ အီၣ်လၢတၢ်ကူၣ်သ့, ဒ်သိးဟးထီၣ်ဟးလီၤလဲၤတၢ်က့ၤတၢ်ကဖျိကညီအဂီၢ်န့ၣ် နကဘၣ်မၤဖှံ ဒ့ၣ်ဖိညၣ်ဖိအသး, မၤမုာ်ဒ့ၣ်ဖိညၣ်ဖိအသး, မၤခုၣ်မၤကဘၣ် မၤနံၤမၤအ့ဒ့ၣ်ဖိညၣ်ဖိအသး, ဒ့ၣ်ဖးဒိၣ်ညၣ်ဖးဒိၣ်လၢအိၣ်လၢထံယီၤဒီးန့ၣ်, အဃိန့ၣ်ဒီး ယအဲၣ်ဒိးတဲဒၣ်န့ၣ် မ့ၢ်ဒၣ်တၢ်ပှဲၤန့ၣ်လီၤ. တမ့ၢ်တၢ်ခဲလၢာ်ခဲဆ့ဒံးဘၣ်. တၢ်ကတိၤလၢယတဲခဲလၢာ်ဒီး ယကိးကးအ့လ့ဒီးမိၤဆိဖးဒိၣ်န့ၣ် မ့ၢ်ဒၣ်တၢ်ဘၣ်မဲာ်လီၤ. ဒ်သိးလၢညၣ်ဖးဒိၣ် ကသ့ၣ်ညါဝဲအဂီၢ် ဒီးတီၢ်ဝဲအခီပညီတဘၣ်ဘၣ်န့ၣ် မ့ၢ်ဒၣ်တၢ်ပှဲၤန့ၣ်လီၤ. ဆိကမိၣ်ဒီးက့ၤမၤန့ၢ်ပျံၤဖးဒိၣ်တဘိဝဲ, တခွဲပျံၤဒုး နကဘၣ်မၤလၢနဲသၢ ဖိသ့ၣ်လံၤသ့ၣ် ပှၤယူအီၤညၣ်မုၢ် ပှၤယူညၣ်မုၢ်လၢ ထံကျိဖးဒိၣ်ပူၤလၢ အပှၤယူဝဲလၢချံန့ၣ် ထံၣ်ဘၣ်လၢမဲာ်န့ၣ် ပှၤမၤလၢပျံၤဖးဒိၣ်ဒီး နတမၤလၢပျံၤဖးဒိၣ်ဘၣ် နယူန့ၢ်ဝဲလဲၣ် ဖိသ့ၣ်လံၤသ့ၣ် နမၤပျံၤမုၢ်ဆ့ၣ်မုၢ်ဂီၤထီၣ်တဲာ်လီၤဖးဂီၤလၢာ်, အမၤလၢပျံၤဖးဒိၣ်တကး ပမၤနၢ်ဆါလၢပျံၤထး နယူအီၤဂ့ၤဒိၣ်တက့ၢ်. အဃိဒီး ယဆှၢလီၤတၢ်ကလုၢ်လၢ မိၤဆိဖးဒိၣ်န့ၣ်အိၣ်န့ၣ်, မိၤဆိဖးဒိၣ်န့ၣ် အဘုၣ်ဒီး နီၢ်ယထိၣ်လုၢ်တဘ့ၣ်က့ၤ, လၢညါဟဲပှ့ၤလၢယဒၢးကပၤမၤမးလီၤ. ဘျီတနၢ်ဟူဟဲပှ့ၤသီၣ်ပှ့ၤသဲလၢၤဘၣ်ဒီး, မ့ၢ်နၢ်ဟူယပှ့ၤဆၢဒီးပှ့ၤဆၢယၤ, ပှၤသးပှၢ်မိၢ်တဲဒၣ်ထိၣ်လုၢ်ပှ့ၤလၢတၢ်လူၢ်ချၢ သးမ့ၢ်အိၣ်ပှ့ၤတဂၢၢ်ဆၢ, အဃိဒီး သးမ့ၢ်အိၣ်ဒီးပှ့ၤတဂၢၢ်ဆၢကွၢ်လၢဘူၣ်လၢတီၢ်အိၣ်မး နကဲထီၣ်ပှၤကညီဒီးအိၣ်ဒီးဘူၣ်ဒီးတီၢ်, တၢ်လၢနမၤတၢ်လၢတၢ်ကူၣ်သ့ဒုး ပှၤကွၢ်နၤလၢတၢ်ကူၣ်သ့လီၤ. ဖိသ့ၣ်လံၤသ့ၣ် တၢ်လၢပှၤကွၢ်နၤတၢ်ကူၣ်ဘၣ်ကူၣ်သ့ဒိၣ် တၢ်ကူၣ်ဘၣ်ကူၣ်သ့ထီ, တၢ်လၢယတဲတၢ်လၢ ယမၤလီၤပာ်တၢ် န့ၣ်မ့ၢ်ဒၣ်တၢ်ကူၣ်သ့ခဲလၢာ်လီၤ. အဃိန့ၣ်ယဆိကမိၣ်ဒုး နဘၣ်ဃးလၢ မိၤဆိဖးဒိၣ်ဒီးတသ့ၣ်ညါဘၣ် မ့ၢ်သ့ၣ်ညါဘၣ်ဆၣ်သနာ်က့ဒုး တမ့ၢ်လၢအလၢာ်ဘၣ်မးနီၤ ဖိသ့ၣ်လံၤသ့ၣ်, တၢ်ပှၤသးပှၢ်န့ၣ် အတၢ်သ့ၣ်ညါတမျိုး, ပှၤဖိသၣ်န့ၣ် အတၢ်သ့ၣ်ညါတမျိုး, ပှၤပိာ်မုၣ်န့ၣ် အတၢ်သ့ၣ်ညါတမျိုး, ပှၤပိာ်ခွါန့ၣ် အတၢ်သ့ၣ်ညါတမျိုး, တမျိုးဒီးတမျိုးတလီၤဆီဘၣ်. ပှၤသးပှၢ်မိၢ်တဲဒၣ် တၢ်စူၤလၢညါတၢ်စူၤဆံး, တၢ်စူၤလၢခံဆိကမိၣ်ထံ, တၢ်စူၤန့ၣ် စူၤလီၤလၢကွံဖးဒိၣ်တကွံအပူၤလီၤဒုး အပှၤဖိသ့ၣ်လံၤသ့ၣ်, တၢ်ခဲလၢာ်ဘၣ်မၤလၢတၢ်ကူၣ်သ့သၢ အဃိန့ၣ် ယတဲလီၤပှီၢ်လီၤတၢ်ဝဲန့ၣ် နမ့ၢ်ဒၣ်လၢတၢ်ကူၣ်သ့လီၤ. မိၤဆိဖးဒိၣ်လၢအီၣ်ခူအီၣ်ပှၢ်န့ၣ် မ့ၢ်နၢ်ဟူဝဲအခီန့ၣ် မၤအီၣ်ပာ်န့ၢ်ယၤ, မၤန့ၢ်ယၤဒီးတခွဲပျံၤလၢကဲနၤလၢယကယူညၣ်ဖးဒိၣ်အဂီၢ်, မၤပာ်န့ၢ်ယၤဒ့ၣ်ဖိညၣ်ဖိ, ထိၣ်ဖိလံၣ်ဖိ ယနၢ်ပၢၢ်လၢမိၤဆိဖးဒိၣ်ခဲန့ၣ် ဟးလၢခူပူၤပှၢ်ပူၤ တအိၣ်လၢဟံၣ်တအိၣ်လၢဃီဘၣ်. ဘၣ်ဆၣ်နာ်က့ဒီး ပှၤဟးခးအီၣ်တၢ်ဒုး ကဘၣ်ဟဲက့ၤဖီၣ်တ့ၢ်အီၤလၢဟံၣ်သၢ, တမံၤဂ့ၤတမံၤဂ့ၤဖိသ့ၣ်လံၤသ့ၣ်, တၢ်လၢတၢ်တဲဒုးတဲလၢအီၤတသ့ဘၣ် မ့မ့ၢ်လၢတၢ်အီၣ်ဒုးမၤသးယအီၣ်လၢမးကိးမီၤ, ဒီးယအီၣ်ဖျါထီၣ်ယခံတစဲးယဲဒုး နဘၣ်ဒီး ကဘၣ်ဒိက့ၤလၢယၤတစဲးဖိ, တၢ်လဲၤတၢ်က့ၤတၢ်ဖံးတၢ်မၤဖီခိၣ်ဘၣ်ဆၣ်နာ်က့ဒုး ဘၣ်တဲ, မ့ၢ်တတဲဘၣ်အံၤန့ၣ် မိၤဆိဖးဒိၣ်လၢအီၣ်ခူအီၣ်ပှၢ်ဃုအီၣ်ဃးအီၣ်တၢ်တသ့ၣ်ညါဘၣ်ခဲကီး တမၤပာ်န့ၢ်ယၤဒ့ၣ်ဖိညၣ်ဖိဘၣ်, က့ၤလီၤဒုးဘၣ်အီၣ်မ့ၤဒီးအံသၣ်ခီလီၤလီၤ အပှၤအီၣ်ကဲယံၤဘၣ်, ဖိသ့ၣ်လံၤသ့ၣ်, လဲၤတၢ်ဖီခိၣ်က့ၤတၢ်ဖီခိၣ်ဒုး နဘၣ် ဆဲးကျၢဆဲးကျိးလိာ်သး, အဒၣ်လီၤမၢ်ဖးထီ, ကိးလိာ်သးတဟူလၢပှ့ၤလိာ်သးတသဲလၢ, အဃိန့ၣ်ဒီး ဘၣ်တဲဟူလီၤက့ၤလံလီၤ. ယတဲဒၣ်ယၤဒုး ပှၤမ့ၢ်တဲလၢစ့ၢ်ပံၣ်ဒုးစ့ၢ်တပံၣ်တဝါဘၣ် ဖိသ့ၣ်လံၤသ့ၣ် ဘၣ်ဆၣ်သနာ်က့ဒီး ဒ်သိးလၢခံခီယၢ်ပၤဒဲး ကသ့ၣ်ညါကနၢ်ပၢၢ်ဒီး ဘၣ်စ့ပျးတစဲးဖိ, မ့ၢ်ဆါဒံးမၤသးဆါမးလၢယၤတစဲး ဘၣ်ဆၣ်နာ်က့ခီတၢ်ဂ့ၢ်ကီဒိၣ်ဘၣ်. ပှၤသးပှၢ်မူတဲဝဲဒၣ်တၢ်ဂ့ၤအိၣ်လၢတၢ်ကီပူၤ, တၢ်လၢတၢ်ဘီၣ်န့ၣ်အိၣ်လၢတၢ်နးပူၤလီၤ. တၢ်လၢတၢ်ညီန့ၣ်အိၣ်လၢတၢ်ကီပူၤ, တဲဒၣ်သ့ပှဲၤန့ၣ်လီၤ. အိၣ်တ့ၢ်လၢအဂုၤအဂၤကျါဒီးတဲက့ၤအီၤလၢခံ, ခဲကဒီး အစ့ၢ်န့ၣ်မၤသးတပီပံၣ်ဘၣ်နီၤ ဖိသ့ၣ်လံၤသ့ၣ် မုၢ်သီခဲန့ၣ် ပှၤသးပှၢ်တဲဒၣ် ထံပျုၢ်ထံမှံ, မုၢ်ပျုၢ်မုၢ်မှံလံ, ထံကီၢ်အံၤန့ၣ် မၤသးဒ်အံၤန့ၣ်, ချံနာ်က့န့ၣ် မၤသး အိၣ်လၢထံကျါယံာ်လီၤဒီး အဝဲမၤသးထီၣ်အံၣ်ထီၣ်ကျါက့ၤလီၤ. ဆိကမိၣ်ဒီး မ့ၢ်လဲၤတၢ်က့ၤတၢ်ဒီး ဘၣ်ဟဲက့ၤကၠီၣ်ဒီးကွဲကဲနၤတကဲနမွဲက့ၤ, ဟဲက့ၤပြံးအီၤ ကိးဃၢၤကဒံကဒါ, ဆိကမိၣ်က့ၤမၤန့ၢ်ကိးဃၢၤတလိာ်ခံလိာ်, ဃုန့ၢ်ကိးဃၢၤမၤပာ်ကၢနၤ, ဟဲက့ၤကြံးက့ၤချံကပၤတကဲနမွဲ, တၢ်မ့ၢ်ဒၣ်ပှဲၤလီၤဖိသ့ၣ်လံၤသ့ၣ် ပှၤတဲတၢ်ဒုး နၢ်ထီၣ်ဘးတၢ် 9 ပနံးအမံးနံး 10 ညါ, မိၤဆိဖးဒိၣ်မ့ၢ်နၢ်ဟူဝဲဒုး ယဆၢမုၢ်လၢ်လၢခီဝဲဖျိ, တၢ်လၢထးယွၤမၤတၢ်ဘၣ်မဲာ်န့ၣ်, ဘၣ်ခီမ့ၢ်ဖျိ, နခီမ့ၢ်တဖျိဘၣ်န့ၣ်, နသူၣ်လီၤဘှံးနသးလီၤတီၤ, ကဲထီၣ်က့ၤလၢနကွၢ်က့ၤ တမုာ်လၢၤဘၣ်, နသးဟ့က့ၤ နကွၢ်ဆါမဲာ်က့ၤ, နပျံၤက့ၤ နဖုးက့ၤ, တၢ်လၢထးယွၤမၤဘၣ်မဲာ်န့ၣ်, တမ့ၢ်လၢမၤလၢ အဝဲန့ၣ်မၤလၢဒ့ၣ်ဂီၤညၣ်ဂီၤလဲၣ်လဲၣ်လီၤ, ဖိသ့ၣ်လံၤသ့ၣ် မၤလၢညၣ်ဖးဒိၣ်ဂီၤလဲၣ်လဲၣ်လီၤ. ထးယွၤမၤဒ်သိးလၢလဲၤတၢ်က့ၤတၢ်နီၣ်ကဖျိဂီၤန့ၣ်, တဲဟူတဲပျီၢ်ဘၣ်ပှဲၤန့ၣ်လီၤ. ဒီးတကတီၢ်ဒ်ဖိသ့ၣ်လံၤသ့ၣ် ပှၤတဲဒၣ်ဒ်ထီၣ်ဘးမံးနံး 10 ဒုးဝံသးစူၤလီၤ, ဒီးကနၣ်ဒီးကွၢ်လၢကၠီဖိၣ်ဃဲဒီးပိာ်ဖီၣ်လ့တဖျၢၣ်, ဘၣ်ထွဲလိာ်သးဒီး ထးယွၤတၢ်ကတိၤန့ၣ်, ဒီးမ့ၢ်ဒၣ်တၢ်ပှဲၤလီၤ, ပကလဲၤလၢကၠီဖိၣ်ဃဲဒီးပိာ်ဖီၣ်လ့န့ၣ်လီၤ. တၢ်တဲကၠိတဲဒိဝဲလၢ ပျၢၤလၢညါတဘျီ, တဝီအိၣ်ဝဲတဖျၢၣ်, တဝီတဖျၢၣ်န့ၣ် အိၣ်သူၣ်လီၤဝဲအသးလၢ ပှၤဝ့ၢ်ဖးဒိၣ်အဂၢၢ်ထံးန့ၣ်, ဝ့ၢ်တဝ့ၢ်န့ၣ် တဲတသ့လၢၤဘၣ်နၤ, ဝ့ၢ်လီၤဘီ ဝ့ၢ်လီၤမုၢ် ဝ့ၢ်ဒိၣ်ဝ့ၢ်သွါပၢ်, နတဲတသ့လၢၤဘၣ်. ဝ့ၢ်ဒုး နကပြုၢ်ကပြီၤ, ပှၤဝ့ၢ်ဒုးဃံလၤဂ့ၤမး, အိၣ်ဒၣ်ဒီးစီၤပၤဖးဒိၣ်ဖဲန့ၣ်တဂၤ, နထံဖိကီၢ်ဖိဖိလံၤဒုး အဲၣ်ဘၣ်ဂီၤဒုးနကွၢ်ဂ့ၤလီၤ, မုၢ်နုာ်မုၢ်ထီၣ်ကလံၤထံးကလံၤစိးန့ၣ် အိၣ်ဝဲဒၣ်ဒီး ပှၤဒူပှၤတဝီ, ပာ်တဝီဖိဒီးအိၣ်, တဝီဖးဒိၣ်ဒီးအိၣ်, အိၣ်တကုၤထံတကုၤကီၢ်လီၤ. တၢ်တဲလၢတဝီဖိတဖျၢၣ်န့ၣ်ခီန့ၣ် စှၤဂၤကတၢၢ်လီၤ. ဟံၣ်ခိၣ်ဒၣ်ဖျၢၣ် 10 ဘျဲၣ်, 15 ဖျၢၣ် 16 ဖျၢၣ်လီၤ. ဒီးလၢ ပှၤဟံၣ်ဖိတဖျၢၣ်န့ၣ်အပူၤန့ၣ် အိၣ်ဒၣ်ဒီးပှၤနီၢ်ဒီဖိမိၢ်ဒီဖိပၢ်သၢဂၤ, အဖိခွါတဂၤန့ၣ် ဖဲန့ၣ်အခါန့ၣ် သးနံၣ်ဒုးအိၣ်ဒၣ် 10 ဘျဲၣ်လံ, 11 နံၣ် 12 နံၣ်လံ, သ့ၣ်ညါစုစ့ၣ်စုထွဲလံ. လုၢ်လီၤနီၢ်ခိသးသမူန့ၣ် ဖဲအီၣ်ခုဖဲအီၣ်သံး နီၢ်လဲၤ တၢ်လၢဃဲထံကျါလၢပကၠီကျါလၢတၢ်ကိၢ်ခါလၢတၢ်ခုၣ်ခါန့ၣ်, တၢ်နံၤအါသီအါတဘျီပၢ် လၢအမိၢ်တဂၤန့ၣ် ဆိးက့ဒီးနၤဧၢ, ပာ်ဖံးတၢ်မၤတၢ်ဆူၣ်ပိာ်မုၣ်တနီၤနီၤမၤတၢ်က့အါဒိၣ်မ့ၢ်ပိာ်ခွါန့ၣ်နၤဧၢ, ဆိးက့ဒီး တဘျီန့ၣ်ပၢ် ဆိးက့ဒီးန့ၣ် ဘၣ်ဒီးဘူၣ်တုၤတီၢ်တုၤန့ၣ် တဲထီၣ်ဝဲအဝၤန့ၣ် ဖုပှၢ်ဧၢ, ဖုပှၢ်ဧၢ, တဘျီညါဒုး တဆူၣ်တချ့ဒ်သိးလၢမဟါတဟါလၢၤဘၣ်. ကနၣ်လီၤက့ၤ ယလိယယီၢ်န့ၣ်, ဘၣ်ဒီးယၤယပှ့ၤလီၤယသးသမူတန့ၢ်လၢၤဘၣ်. ဖုပှၢ်န့ၣ်ဘၣ်မၤက့ၤယါလီၤ. မ့မ့ၢ်လၢအပၢ်တဂၤန့ၣ် ကူနၤ, ကူဒီးကသံၣ်ကသီသ့ၣ်ဂံၢ်ဝးဂံၢ်ကူ တဘျါဘၣ်. တၢ်လၢဘူၣ်တုၤတီၢ်တုၤန့ၣ် တဘျါဘၣ်ဒီးတဘျါဘၣ်. တဘျီန့ၣ်လီၤတီၤလံ. ဘၣ်တနံၤန့ၣ် အဝဲကိးဃီၤဝဲအဖိခွါဒီးအဝၤန့ၣ်, ကိးဃီၤဝဲအဖိခွါဒီးအဝၤဒီးအဖိခွါဒီးတၢ်ဟဲဆ့ၣ်နီၤလၢအကပၤန့ၣ် အဝဲမၤလီၢ်လီၤဝဲဒၣ်တဲလီၤဝဲဒၣ်အဖိခွါဒီးအဝၤန့ၣ် ဖိခွါဧၢ, အအံၤန့ၣ် မိၢ်ဒုးကနၣ်လီၤက့ၤသးဒီးတၢ်ဆူးတၢ်ဆါဒုးပၢ်, ပှ့ၤလီၤက့ၤသးသမူတန့ၢ်လၢၤဘၣ်. မိၢ်ကက့ၤဒၣ်ဟုၣ်နၤလၢကစၢၢ်ချၢလီၤ. ဒီးဖိခွါဧၢ, နီၢ်တ့ၢ်လၢခံဒီး ကွၢ်က့ၤနပၢ်မ့ၢ်ဂ့ၤအီၤ, အံၤအီၤကွၢ်အီၤမၤလၢမၤပှဲၤန့ၣ်အီၤ, သူၣ်ကွံသးကညီၤအဲၣ်ဘၣ်ကွံဘၣ်အီၤ, လုၢ်က့ၤအီၤ နပၢ်န့ၣ်, နီၢ်ဘၣ်ကပၢၤထံကနိယွၤန့ၣ်, လုၢ်က့ၤအီၤ တၢ်တဲအီၤမိၢ်ဧၢ, ပှၤကဲထီၣ်ပှၤကညီ ဒီးပှၤအိၣ်ဒီးပှၤမိၢ်ပှၤပၢ်မိၢ်ခံဂၤပၢ် မိၢ်ကူပၢ်လၢဒီး နဲနတဲဒီးမၤယၤကါအံၤဒီးလၢဖိခွါဧၢ, မိၢ်ဒီးကတဲဂုာ်နၤ, တၢ်လၢပဟဲကုၢ်ထီၣ်တၢ်လၢဒူလၢၢ်ခိၣ်ဟီၣ်ခိၣ်ချၢန့ၣ်မး, သးဒ်သိးဒီးပှၤလဲၤမံလၢခုးလၢသံအသိးလီၤ. ပှၤလဲၤဝံဟုဘ့ၣ်ဟုသးမ့ၢ်အါဒီးပှၤမံဘၣ်ဝဲအါသီ, ပှၤလဲၤဝံဟုဘ့ၣ်ဟုသးမ့ၢ်စှၤဒီးပှၤမံဘၣ်ဝဲစှၤသီလီၤ. ဒီးမ့မ့ၢ်လၢမိၢ်အံၤန့ၣ်, ကနၣ်လီၤလၢသးဒုးဘၣ်ဒီးပၢ်, မိၢ်ဟုဘ့ၣ်ဟုသးလၢာ်လံ. အဃိန့ၣ်ဒီး ကွၢ်လီၤက့ၤသးဒီးနပၢ်န့ၣ်အီၤ, အဝဲကွၢ်လီၤလၢအဝၤမဲာ်န့ၣ် ပှၤ, ဖုပှၢ်ဧၢ, ဖုပှၢ်ဧၢ, မၤတသ့လၢၤဘၣ်. အအံၤဒီးကနၣ်လီၤလၢယၤဒ်သိးယတဲယဖိခွါအသိးလီၤ. ဖုပှၢ်ဧၢ, အဲၣ်ဖိအဲၣ်မါလၢအသီတဂ့ၤအီၤ, မ့ၢ်သ့မ့ၢ်ဘၣ်န့ၣ်, ကွၢ်လီၤက့ၤသးဒီးနဖိခွါခံဂၤအံၤ တၢ်ဘူၣ်တၢ်ဝံမၤကၢ်လဲၣ်တသ့ၣ်ညါဘၣ်. မ့ၢ်အိၣ်ပှၤတဲဒၣ်ကူးလီၤသ့ၣ်ဖိတတဲာ်ထံ, လဲၤတၢ်ဒီးနၤတကူးခံ, ကါအံၤလီၤဖုပှၢ်ဧၢ, မၤတသ့မၤတဘၣ်ဘၣ်နီၤ. ဆိကမိၣ်ဆိကမးသူၣ်အုးသးကးလၢတၢ်လီၢ်ခံလီၤတဂ့ၤ, ဒီးယကက့ၤ, ဒၣ်ဟုၣ်နၤလီၤ ကွၢ်လီၤက့ၤသးနဖိခွါခံဂၤန့ၣ်အီၤ ပှၤအဝဲတဲတဲဒီးန့ၣ်, တတီၤဖိဒီးတကွ့ၤကွံာ်ညီအသးန့ၣ်, အသးသမူဖျုးထီၣ်က့ၤ, တဘျီန့ၣ်ဒီဖိပၢ်ခံန့ၣ်ခံဂၤန့ၣ်ပှဲၤဒီးတၢ်သူၣ်အုးသးကးန့ၣ်အါ, မ့မ့ၢ်လၢအပၢ်ဃီဒီးမၤသးညါပှၢ်ဒီးပာ်သးသ့န့ၣ်, နဖိခွါဧၢ, မၤတသ့မၤတဘၣ်ဘၣ်, နမိၢ်ဒီးဟဲဝံဟဲကၠီၤဝဲန့ၣ်တုၤဒီးကဘၣ်က့ၤဝဲလီၤ. ဘၣ်ပာ်ဆူၣ်ထီၣ်က့ၤသး, တၢ်အံၤတမ့ၢ်လၢမိၢ်မံဒီးပဟီၣ်နာ်က့ တမ့ၢ်လၢအဂၢၢ်တၢ်လၢၤဘၣ်. တဘျီဒီးမၤဂ့ၤမၤဝါက့ၤအမိၢ်တဂၤန့ၣ် ဃဲဃဲဝံၤန့ၣ် အိၣ်က့ၤဒီဖိပၢ်ခံဂၤန့ၣ်, အိၣ်က့ၤဒီဖိပၢ်ခံဂၤန့ၣ် တနံၤဘၣ်တနံၤ, တသီဘၣ်တသီ, တၢ်တဲဝဲမ့မ့ၢ်လၢအဝၤတဂၤန့ၣ် တီက့ၤ, အလၢတၢ်လီၢ်ခံဒုး, နတၢ်ပလၢၢ်သဲကၢ်ဒုး, ပှၤသးပှၢ်မိၢ်တဲဝဲဒၣ် ခူၣ်သ့ၣ်စဲးလီၤတခွဲဘိ, လူၤအီၤတဂ့ၤဖိသၣ်ဖိန့ၣ် ခူၣ်သ့ၣ်ဒီဘၢလၢ, ခူၣ်သ့ၣ်ပီၢ်ဘၢလၢလၢၢ်ချၢ, ပှၢ်လီၤန့ၣ်ပိာ်မုၣ်ပိာ်မၢၤန့ၣ်, အနကစၢ်ဒုး, ကွၢ်လီၤမဲာ်ဒီးဖိခံန့ၣ်ခံဂၤန့ၣ် အိၣ်န့ၣ် ပှၤပိာ်မုၣ်ပိာ်မၢၤလၢအဂုၤအဂၤ မ့ၢ်မုၣ်ကနီၤ မ့ၢ်မုၣ်ပှၢ်သ့ၣ်ညါဘၣ်နီၤ, ပှၤဟဲဟဲကၢ်အဲၣ်တန့ၢ်ဘၣ်. နတၢ်တဲဝဲဒၣ်တၢ်လၢ တၢ်ကၢန့ၣ်မ့ၢ်အိၣ်န့ၣ် နတမၤဃုာ်လီၤ အဝဲတမၤဃုာ်နၤက့ၤဘၣ်. တဘျီန့ၣ်တုၤလၢ အိၣ်ဝဲနံၣ်အါလါအါတဘျီန့ၣ်, ဟ့, အပၢ်တဂၤန့ၣ် ဆိးက့ဒီးကဒီးရီၤန့ၣ်တၢ်န့ၣ်, အပၢ်တဂၤန့ၣ် ဆိးက့ဒီးန့ၣ် အါတဘျီန့ၣ် အအိၣ်တ့ၢ်လၢအဝဲတဂၤဒုး, နပှဲၤဒီးတၢ်သးအုးန့ၣ်, အပၢ်ဂၤဃီဆိးက့, ဆိးက့ဆိးက့တုၤ လၢကနၣ်လီၤသးန့ၣ် ပှ့ၤလီၤက့ၤသးတန့ၢ်လၢၤဘၣ်န့ၣ် ကိးဝဲအဖိခွါန့ၣ် ဖဲန့ၣ်ဘျီန့ၣ် အဖိခွါဒ်တလိၣ်ဘီဘိတုာ် ဖိသၣ်ခွါတုာ်လံမး, ဖိခွါဟဲလၢအအိၣ်န့ၣ်, တၢ်တဲအီၤဖိခွါဧၢ, ဖိခွါဧၢ, ပၢ်ဒုးကနၣ်လီၤသးဒုးဘၣ်ဒီး ပၢ်ပှ့ၤလီၤက့ၤသးသမူတန့ၢ်လၢၤဘၣ် ကက့ၤပိာ်ကၠိက့ၤနမိၢ်လၢကစၢၢ်ချၢလီၤ. အအံၤဒီး နဒ်သိးဒီးမိၢ်မၢလီၤနၤအသိးန့ၣ်, ဒီးပၢ်ဒုးကမၢလီၤက့ၤနၤလီၤ. အိၣ်တ့ၢ်က့ၤလၢခံန့ၣ်, အိၣ်ပလီၢ်ပဒီနသး မၤတၢ်ဂ့ၤမၤတၢ်ဝါ, နမၤတၢ်ဂ့ၤတၢ်ဝါန့ၣ်, တၢ်အၢတၢ်သီ, တၢ်တဂ့ၤတဝါမ့ၢ်မၤနၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် လၢခံန့ၣ်မၤနၤတနၢၤဘၣ်. မၢလီၤဝဲအဖိခွါ လၢဘၣ်အိၣ်ဒီးတၢ်သ့ၣ်ညါသ့ၣ်ခီၣ်, အဖိခွါဃီတၢ်တဲအီၤပၢ်ဧၢ, နတဲမနုၤဒ်န့ၣ်လဲၣ် ပှၤကဲထီၣ်ပှၤကညီဒီး ဒီးပှၤအိၣ်ဒီးပှၤမိၢ် ပှၤအိၣ်ဒီးပှၤပၢ်, ပှၤသးပှၢ်မိၢ်တဲဒၣ် မိၢ်သံအိၣ်က့ၤကွၢ်ပၢ်မီၢ်, ပၢ်သံအိၣ်က့ၤကွၢ်မိၢ်မီၢ်, အိၣ်အူသူၣ်ဖိမုၣ်တနီၤ, အိၣ်အူသူၣ်ဖိခွါတနီၤ, တုၤမိၢ်သံလၢပၢ်သံကၠီ, ဒ်ပှၤတဲကၠိတၢ်က့ၤ နၢ်ဟူအနီတဘျီပၢ် တၢ်ဂ့ၤလၢပမိၢ်အိၣ်ဒံး, တၢ်ဂ့ၤလၢပပၢ်အိၣ်ဒံး, အိၣ်လၢမ့ၢ်ထံမ့ၢ်ကဲဒံး, အိၣ်လၢဖးထံဖးကဲဒံး, တုၤမ့ၢ်မိၢ်ဒီးပၢ်မ့ၢ်သံ, မ့ၢ်ပ့ၢ်ပထံလီၤသံလီၤ ဖိသ့ၣ်လံၤသ့ၣ်. တၢ်တဲဝဲဒ်မ့ၢ်တၢ်တဲလၢအလုၢ်ဒိၣ်ပှ့ၤဒိၣ်လီၤထါဝဲန့ၣ်, ပှၤအိၣ်ဒံးတဘျုးလၢအဂၤလၢတကိးဘၣ်လၢအမိၢ်အပၢ်ဘၣ်, ဒီဒူၣ်ဒီဂီၢ်ပတဲတသ့လၢၤဘၣ်. အဃိန့ၣ် ဖဲပအိၣ်ဒံးဒီးပမိၢ်ပၢ်ဆၢကတီၢ်န့ၣ် ဘၣ်ပာ်သူၣ်ခုသးခု သူၣ်ဖှံသးညီဒံး. အတဘျီန့ၣ်ကစၢ်န့ၣ်လၢ မိၢ်သံလၢပၢ်သံကၠီန့ၣ်လၢ ကလၤကျီမ့ၢ်ပကဲထီၣ်ပှၤကညီဒီး ပအိၣ်ဒီးပမိၢ်ပအိၣ်ဒီးပပၢ်ဧၢ, တၢ်မၤက့ၤအသးကညီဝဲလီၤ. အတဲလၢပှၤအိၣ်ဒီးပှၤမိၢ်ပှၤပၢ်တအိၣ်လၢၤဘၣ် ပတဲလၢဖိၣ်ဃဲ, အပှၤပၢ်အိၣ်ပှၤမိၢ်တအိၣ် တဲလၢဖိၣ်ဃဲန့ၣ်, တုၤမးလၢ မိၢ်သံလၢပၢ်သံကၠီဒုးကဲထီၣ်က့ၤဖိၣ်ဃဲဆၢခိၣ်လီၤ. တဘၢတဘၢကၢလၢၤဘၣ်. အမၤဂ့ၤမၤဝါက့ၤအပၢ်ဃဲဃဲဝဲန့ၣ် တဘျီညါတကဲထီၣ်လၢကၠီဖိၣ်ဃဲ ပှၤကိးလၢကၠီဖိၣ်ဃဲလီၤ. ပှၤတုၤလၢမိၢ်သံလၢပၢ်သံကၠီတဘျီန့ၣ်, နပှၤဒီဟံၣ်ပှၤဒီဃီန့ၣ် ပှၤတဲအီၤပၢ်, ဖိဒိၣ်ဖိၣ်ဃဲဧၢ, ဖိဒိၣ်ဖိၣ်ဃဲဧၢ, အနၤအံၤန့ၣ် မၤသးဒ်သိးဒီးထိၣ်တလ့အသိးလီၤ. ကိးမုၢ်ဂီၤကိးမုၢ်ဟါ နဟဲပှ့ၤမးလၢပဟံၣ်န့ၣ်, နဟဲပှ့ၤန့ၣ်တၢ်ကူၣ်ဘၣ်ကၣ်ဘၣ်ဒီးပှၤ ပကလီၤဂာ်က့ၤနၤ, ထွဲဒီးက့ၤဒ်က့ၤလၢတၢ်လီၢ်အယံၤန့ၣ်, ဟဲမၤဘူၣ်တဂ့ၤ ဟဲမၤတံၢ်တဂ့ၤ, ဟဲမၤဘူၣ်ဒီးပှၤတဂ့ၤ, ဖိသ့ၣ်လံၤသ့ၣ်ဧၢ, တၢ်ပှၤတဝီတဖျၢၣ်ဒုး နတသ့ၣ်ညါအဲၣ်ပှၤဖိၣ်ဃဲပှၤနးပှၤဖှီၣ်ဘၣ်ဒီး ဘၣ်ကလီၤ. ပှၤမ်ဃ့ၢ်မ်လဲၤအီၤ တၢ်ပှၤသးပှၢ်မိၢ်တဲဝဲဒၣ် သဲကွဲကွဲဟး သဲကနဲကနဲဟး, ပှၤကွဲဘၣ်သဲဘၣ်ကၠီဖိၣ်ဃဲလီၤ ကနၣ်ဝဲတလိၤညါဘၣ်ဒီး အဝဲဝံထီၣ်ဒီးထၢၣ်တဖျၢၣ်ဒီးကူကၤတဘ့ၣ်ခံဘ့ၣ်ဒီးလဲၤဝဲလၢတၢ်လီၢ်အယံၤန့ၣ်, ပှၤအဝဲလဲၤတၢ်န့ၣ်တဘျုးလၢအနံၤတဘျုးလၢအသီ ဘၣ်တနံၤန့ၣ်, အနၢ်တိဝဲလၢပှၢ်ဖးဒိၣ် တဘ့ၣ်န့ၣ် ပှၤလဲၤတတုၤက့ၤတတုၤဘၣ်. နပှၢ်တဘ့ၣ်န့ၣ် ပှၢ်ဖးဒိၣ်န့ၣ် မ့ၢ်ကယူၤတရ့ကယူၤပှၤကလုာ်တရီဒီး ထိၣ်ခ့ထိၣ်ကီန့ၣ် ပှ့ၤဂီၤတထံၣ်န့ၣ် လီၤကလၢာ်န့ၣ် မ့ၢ်ဘၣ်ဃးလၢတၢ်ဟိတၢ်ဃီထိၣ်ဂံၢ်ဆီမံၤဒ်နကွၢ်ဒီး ဖဲတၢ်ကပၤန့ၣ် ကွၢ်မးတၢ်တဒုတဒုတဘ့ၣ်တဘ့ၣ်န့ၣ် ဘှါပဲလဲၣ်. တၢ်ပှၢ်ဖးဒိၣ်ပှၤတလဲၤဃုအီၣ်ဃးအီၣ်ဆဲးအီၣ်ခးအီၣ်ဘျီန့ၣ် ဘှါဝဲန့ၣ် တဘျီန့ၣ် နဝဲကနၣ်လီၤသးနၤ ယဟးတၢ်အံၤဒုး အနံၤဘၣ်အနံၤအသီဘၣ်အသီလံ. ယကလဲၤကွၢ်ဆူညါတစဲးဒီး ယကဆးလီၤကွၢ်ယလီၢ်. တဘျီန့ၣ် အဝဲလဲၤလဲၤလဲၤတၢ်လဲၤတၢ်လၢခ့ဒိၣ်ပူၤပှာ်ယီၤပူၤန့ၣ် လဲၤတၢ်တဲဝဲထီၣ်ဘးမး 7 သီန့ၣ် ပှၤတၢ် 7 သီဒုး ကဖးယံၤယၢ တဘျီန့ၣ် လဲၤတိဝဲလၢလ့ဘ့ၣ်ပှၢ် လ့တလ့န့ၣ် တၢ်တဲဝဲဖုၣ်တဖုၣ်ထီတထီကွၢ်လီၤဝဲလၢလၢ်တကပၤန့ၣ် ထိၣ်ဖိလံာ်ဖိယူၤန့ၣ် ဘၣ်တၢ်ပှ့ၤသီၣ်န့ၣ် သီၣ်ထီၣ်တယုၢ်တယုၢ်န့ၣ် လ့တလ့န့ၣ်ကွၢ်လီၤဝဲဟ့ လ့တလ့လ့မုၢ်နၤ. တဘျီန့ၣ် ကၠီဖီၣ်ဃဲန့ၣ် လါဆးလီၤဝဲအလီၢ်အကျဲဖဲန့ၣ် ဆးလီၤဝဲအလီၢ်အကျဲဖဲန့ၣ် မံပှဲၤထီၣ်သၢနၤလၢ သၢနၤတနၤန့ၣ် မံမီၢ်လၢပှၤသးပှၢ်တဂၤတၢ်ဟဲတဲအီၤန့ၣ် တၢ်တဲအီၤ ယလံၤဖိၣ်ဃဲဧၢ, နၤအံၤန့ၣ် နဟဲအိၣ်ဖဲတၢ်လီၢ်ဖဲတကြၢးတဘၣ်ဘၣ်. နကဲထီၣ်ပှၤကညီ, နကုၢ်ဒီးဒူလၢၢ်ခိၣ်ဒီးကြၢးမးလၢ နကဘၣ်အိၣ်လၢခူပူၤဝ့ၢ်ပူၤဒီး က့ၤ, နက့ၤမၤက့ၤလၢကၠီလိာ်အသးကၠီပၤအသးန့ၣ်, နက့ၤမၤလၢကၠီလိာ်အသးကၠီပၤအသးန့ၣ် မ့မ့ၢ်မးလၢ နလီၢ်တမုာ်နကျဲတပၢၢ်ဘၣ်န့ၣ်, နမ့ၢ်ဟဲကဒီးလၢတၢ်လီၢ်ဝဲလၢခံန့ၣ် မၤလၢလ့ခိၣ်ဒူလၢၢ်တဂ့ၤ, မၤလၢတၢ်ဖးလၢ်တကပၤန့ၣ်, န့ၣ် တဘျီန့ၣ် အဝဲဟဲက့ၤန့ၣ်, မုၢ်ဆ့ၣ်ထီၣ်န့ၣ် ကနၣ်ဝဲပှၤသးပှၢ်ကလုာ်ဝဲဟဲက့ၤ ဟဲက့ၤ ဟဲက့ၤ မ့ၢ်တဲလၢဖုၣ်န့ၣ် ဟဲက့ၤတုၤလၢဝ့ၢ်ဖးဒိၣ်မး, ဟဲက့ၤတုၤလၢဝ့ၢ်ဖးဒိၣ်န့ၣ် ပာ်နၢ်တူၢ်ငါသးလံ, လၢပှၤသီၣ်လၢပှၤကျါဖျါငါအီၤန့ၣ် ပှၤသ့ၣ်မုၢ်ဒၢးအီၤငါန့ၣ် ပှၤထံၣ်တန့ၢ်အီၤကဟုသးတဘ့ၣ်ခံဘ့ၣ်န့ၣ်ဖီအီၤ လုၢ်လီၤသးသမူကါန့ၣ် ပာ်နၢ်တၢ်လၢတၢ်လၢမၤလၢကၠီလိာ်အဝ့ၢ်ကၠီပၤအဝ့ၢ်လီၤဒုး, နကၠီလိာ်ကၠီပၤနာ်က့န့ၣ်, တနီၤနီၤဒုး, နီၢ်လၢအအိၣ်ဒီးအဂ့ၤဖးမးအိၣ်မး, တၢ်မ့ၢ်သးတၢ်တဲဝဲကၠီပၤတပၤအံၤနၤသးတဘၣ်ဘၣ်န့ၣ် ထံၣ်ဝဲဖိၣ်ဃဲနၤဧၢ, ပှၤကွၢ်ပှၤတဂၤဟးတူၢ်ငါသးကူကၤညၣ်သံညၣ်ပြဲအါ, ခဲကယခူယဝ့ၢ်ကဖီၣ်လီၤဧဲ, နမၤကဲဒုးညီဘၣ်ညီဘၣ်, ဒီးတၢ်တဲဝဲန့ၣ်ကၠီပၤန့ၣ်န့ၣ်, ဖဲန့ၣ်အအိၣ်ဟံၣ်အိၣ်ဃီန့ၣ်, တၢ်လၢကၠီပၤန့ၣ် ပာ်လုၢ်ပာ်ပှ့ၤဝဲပှၤမုၣ်ကနီၤ 30 ပှၤဖိသၣ်ခွါ 30, မ့ၢ်ဘၣ်ဃးလၢပှၤမုၣ်ကနီၤဖိသၣ်ခွါန့ၣ် ပာ်လုၢ်ပာ်ပှ့ၤဝဲနၤဧၢ, တဘျီန့ၣ် ကၠီပၤန့ၣ်လဲၤ မီစံၣ်မီလဲၤက့ၤဝဲဒၣ်ဖိၣ်ဃဲန့ၣ်, ဖိၣ်ဃဲအီၤဒုးကနၣ်လီၤသးအါ, နတၢ်တလိၤညါလၢၤဘၣ်, မၤပီးယီၤပီးယီၤခဲကၠီပၤမၤသံယၤ, တဘျီန့ၣ် အဝဲမၤဝဲတသ့န့ၣ် ဘၣ်ထွဲဒီးဝဲန့ၣ်, တဘျီန့ၣ်ဒီး အဝဲလဲၤကဒါက့ၤလၢလ့တလ့န့ၣ်, တၢ်တနံၤဘၣ်တနံၤ တသီဘၣ်တသီတုၤလၢ လဲၤတုၤတဘျီန့ၣ် တမၤလၢလ့ထးခီလၢၤဘၣ်, အဝဲမၤက့ၤဝဲလၢလ့ကအီလၢ်လၢ ထံလီၤဆူယူၤတပျုၢ်လၢ ထိၣ်ခ့ထိၣ်ကီၢ်န့ၣ်, ပှ့ၤသီၣ်ကလၢလၢကလၢလၢလၢတၢ်ဖးဖီန့ၣ် တၢ်လ့တလ့တၢ်တဲဝဲဖုၣ်တဖုၣ်ထီတထီ, အိၣ်လၢဖီခိၣ်ကွၢ်လီၤကီဝဲလၢတၢ်ဖးလၢ်ဒုးတၢ်အၢၣ်ဖျါမးန့ၣ်, လ့ဖးထီ, တဘျီန့ၣ်ဒီး လါ ဖးပျဲၢ်လီၤဝဲလီၤဒ်နၤဧၢ, လီၤဒီးလီၤလီၤ, လီၤလီၤလီၤ မ့ၢ်တဲလၢဖုၣ်န့ၣ် ပှၤလ့ဖးဒိၣ်တလ့န့ၣ် အိၣ်လၢဒီခိၣ်လီၤဝဲလၢတၢ်ဖးလၢ်န့ၣ်, ထီၣ်ဘးတၢ်သၢသီကျဲန့ၣ်, ပှၤ တၢ်ကဘၢက့ၤဘၣ်, နတၢ်သၢသီကျဲဘျီန့ၣ်လီၤဝဲတုၤ, လီၤဝဲတုၤတဘျီန့ၣ် ပှၤနၢ်ဝဲလဲၤလဲၤလဲၤလၢ အသးကံၢ်န့ၣ် အိၣ်ဒီးထံလီၤဆူမ့ၢ်တတီၤန့ၣ်, ပှၤတၢ်တဲဝဲထံလီၤဆူတတီၤန့ၣ်ဒုး နဃံလၤဂ့ၤမး ကွၢ်တၢ်လၢထးတကပၤဒုး တၢၢ်ကွဲၤလီၤအထံဖျါမး ဘီဂီၤဘီလါဘီဝါကလါန့ၣ်, တဘျီန့ၣ်ဝဲလဲၤလဲၤလဲၤတုၤဒီး လဲၤပျၢ်မဲာ်ပျၢ်နါပၢ်အိၣ်ဘှံးအိၣ်သါအိၣ်ခုၣ်အိၣ်ကဘၣ်အီထံဖဲန့ၣ်တဘျီဖိဒီး ဟ့ၣ်ထံန့ၣ်သးလုၢ်ဒီးမးပလူၤပလူၤ, ထံသးလုၢ်ဒီးဃီထံန့ၣ်, န့ၣ်တဲတသ့လၢၤဘၣ်နၤ ဖးပျဲၢ်ကနၣ်ဃီဟ့ၣ်, ထံတခါအံၤကလဲၣ်အသးလုၢ်ဒီး, တဘျီန့ၣ်အဝဲကွၢ်ထံကွၢ်ထံဟ့ၣ်, ထံသးလုၢ်ဒီးခါအံၤ တၢ်ကဟဲထီၣ်တခါနၤ မ့ၢ်မနုၤကဟဲလဲၣ်န့ၣ် အ့ဟ့ၣ်, နမနုၤမ့ၢ်လဲၣ်နၤ တဘျီန့ၣ်အဝဲတကွ့ၢ်လီၤယၤလီၢ်ခံတစဲးဖိ, နကနၣ်တထံၣ်ဃီန့ၣ် တၢ်ခိၣ်ပာ်လီၤနၤ တၢ်ခိၣ်ပာ်လီၤလၢပှၤကညီတဂၤန့ၣ်, တၢ်ဖျါခိၣ်သးခံတဖျၢၣ်ဒီးသးနၢပှၢ်လီၤ လၢဖီလာ်ဘၣ်ဒုးကွၢ်ဖျါဘၣ်နၤ, ဟ့ၣ်, မနုၤမ့ၢ်လဲၣ်နၤ, အကွၢ်ပှၤဂၤပှၤကညီနၤ, ပှၤကညီဒုးအိၣ်ဒီးခိၣ်တလုာ်န့ၣ် တၢ်တဲဝဲခိၣ်တလုာ်ထူကပီၤဘီငီၤကလး, လၢကပၤထံဒုး, တဲတသ့လၢၤဘၣ်, နဘၣ်ဃးလၢထံန့ၣ်သးလုးန့ၣ်ညါ ပြူၤပြူၤတလီၤဆီ, ဒီးပှၤချီထံချီဘၣ်န့ၣ်, တဘျီဖိဒီး, တၢ်တဲတၢ်ဒီးလံနၤဧၢ, ဖဲလဲၣ် ဖိဒိၣ်ဖိၣ်ဃဲ, ပှၤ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 , နတပာ်လုၢ်ပာ်ပှ့ၤပာ်လံာ်ပာ်ကဲဖါတံၢ်နီတစဲးလဲၣ်နီၤ, နဟဲလၢဖါတံၢ်အဟံၣ်, နဟဲထိၣ်ဃူမး နဟဲမၤမၤတထံၣ်ပှၤ, နအံၤကလံၤအူသီၣ်ဂီၤအူဒၢလၢခိၣ်တချီဒီးမး ဖါတံၢ်ဟဲကွၢ်နတၢ် နဟးတဂၤလၢ် နတၢ်တဲအီၤဖိဒိၣ် ဖါတံၢ်ယဟးတဂၤ, တၢ်တဲအီၤဖိဒိၣ်, ပၢ်တဒံးဘၣ်ဂုၤဂၤဘၣ်, နီၢ်ဘၣ်မ့ၢ်အီၣ်ဘၣ်ထံလံဧါနီၤ, ဖါတံၢ်ဧၢ, ပှၤကဲထီၣ်ပှၤကညီန့ၣ် ပှၤအိၣ်ဒီးပှၤမိၢ်ပှၤပၢ်န့ၣ် ပှၤအိၣ်လၢဟံၣ်လၢဃီ ပှၤအိၣ်ဘၣ်မ့ၢ်အီၣ်ဘၣ်ထံန့ၣ် ယဲန့ၣ် ယမိၢ်သံလၢပၢ်သံကၠီလံ, ယလဲၤတုၤဖဲန့ၣ်, မံဖဲန့ၣ် ယလဲၤတုၤဖဲန့ၣ် အီၣ်ဖဲန့ၣ်လီၤ. တဲပျးဝဲတၢ်ကီတၢ်ခဲတဘျီန့ၣ် ပှၤတဂၤန့ၣ် ကနၣ်ဒီးယၤခီယၤခီ, တၢ်တဲအီၤဖိဒိၣ်, နဘၣ်သးလဲၤကွၢ်လၢဖါတံၢ်ဟံၣ်ဃီ, လဲၤအီၣ်မ့ၤဒီးဖါတံၢ်, ဟ့ၣ်တၢ်ဒီးဖါတံၢ်, တၢ်န့ၣ်ထံကျါဒီးလဲၤသ့ဝဲလဲၣ်, လၢန့ၣ်ဂၤနံၤနီၤ တၢ်တဲအီၤဖိဒိၣ် ဖါတံၢ်ဒ်မ့ၢ်ဒၣ်ကၠီၤပၤထံလာ်လီၤ. နပိာ်ဖါတံၢ်ခံ နတၢ်ကိၢ်တၢ်ဂီၤတအိၣ်ဘၣ် ကဲ မၤတထံၣ် မၤတထံၣ် နမၤကၢ်သိးဖိသၣ်ကလဲၣ် တဘျီန့ၣ်, နလၢနဂၤဃီနၤလီၤ မ့ၢ်မ့ၢ်ညါနၤ တၢ်ဟဲပၢၢ်လၢထံလာ်, တၢ်တဲအီၤဖါတံၢ် ယကလဲၤပိာ်နခံ, ဖိဒိၣ် နမ့ၢ်လဲၤပိာ်ဖါတံၢ်ခံန့ၣ် အဝဲဖါတံၢ်မ့ၢ်ယူၤလီၤလၢထံလာ်န့ၣ် ဖီၣ်ဖါတံၢ်စုမ့ၢ်ချုးအီၤအံၤန့ၣ်, အဝဲမၤဒၣ်စုတခီန့ၣ်, တဘျီဖိန့ၣ် ဖးပျဲၢ်ခးချ့ထီၣ်သးယၤအူလီၤဖဲထံကျါဖဲန့ၣ် ဘျီအူ, ပအီၣ်ဒၣ်ဝဲခံလဲၤခံကဒၢလီၤလၢ လၢ်တပၤန့ၣ်, နထံခိၣ်နူာ်ကျါနီတဘျီဝဲလီၤ, ဖျါထီၣ်ဝဲလၢကျဲမုၢ်လါကဲ ကလးတဘိန့ၣ် လၢဝဲလီၤလၢနတပၤတၢ် နကနၣ်တၢ်ကၠီၤပၤထံလာ်ဝဲန့ၣ်, နလွဲလံ, တုၤလၢပှၤဟံၣ်ပှၤဃီပှၤခူပှၤဝ့ၢ်န့ၣ် အီၣ်မ့ၤလၢတလူထူပူၤ အီၣ်မ့ၤလၢတလူက့အပူၤ, ပှၤလၢန့ၣ်ခီတၢ်ပှၤဒီဟံၣ်ပှၤဒီဃီပှၤဒီခူဒီဝ့ၢ်တူၢ်လိာ်ခီၣ်ဆၢဝဲန့ၣ်, လဲၤအိၣ်ဝဲဖဲန့ၣ်ထီၣ်ဘးသၢသီ, လဲၤအိၣ်ဝဲဖဲန့ၣ်ထီၣ်ဘးသၢသီန့ၣ်, ပှၤကၠီၤပၤထံလာ်တၢ်တဲအီၤဖိဒိၣ်ဖိၣ်ဃဲဧၢ, ခ့ဘၣ်ခါဘၣ်န့ၣ် နဘၣ်က့ၤလံအီၤ, တဘျီန့ၣ်တၢ်ဟဲဆှၢက့ၤအီၤ, အတၢ်ဟဲဆှၢက့ၤမ့ၢ်တဲလၢဖုၣ်န့ၣ်ထီၣ်ဝဲတုၤလၢခူသူၣ်ခိၣ်န့ၣ်, တဘျီန့ၣ်ကၠီၤပၤထံလာ်တၢ်တဲအီၤ ပှၤဖိဒိၣ် နလဲၤဟးအိၣ်ဖါတံၢ်လၢ ဖါတံၢ်ဟံၣ်ဃီ နအီၣ်ဘၣ်လၢအဘျဲအီၣ် နမံဘၣ်လၢအဘျဲမံန့ၣ်, နဆိကမိၣ်မၤသးဒ်လဲၣ် နလီၤကီနၤ ဖါတံၢ်ခူဝ့ၢ်န့ၣ်, နဘၣ်သးဟဲအိၣ်ဒီးဖါတံၢ်ဧါ, နမ့ၢ်ဟဲအိၣ်ဒီးဖါတံၢ်ဃီန့ၣ်, ဖါတံၢ်ဒီး ကဟးဂုာ်ကနၤတၢ်လီၢ်တၢ်ကျဲကွံဝဲန့ၣ် ကွံလဲၢ်ဖါတံၢ်ဟံၣ်ဃီခိၣ်ဒုန့ၣ်လဲၢ်မး, နဟဲတၢ်အံၤန့ၣ် ဖဲနၤဃၢၤထံးလီၤ. အဃိန့ၣ်ဒီး နဟဲအိၣ်ဒီးဖါတံၢ်မ့ၢ်မုာ်ဒုး, ဖါတံၢ်ကတဲနၤတၢ်အိၣ်တမံၤခံမံၤကဲ, တၢ်တဲအီၤမ့ၢ်ဧါနၤဖါတံၢ်, ယဟဲအိၣ်ဒီးနၤနအဲၣ်ဧါ, ဟဲအိၣ်ဒီးနၤတအဲၣ်ဝဲဒ်လဲၣ် ဖိဒိၣ်လဲၤအိၣ်ဒီးနၤအဲၣ်ဝဲသ့ တဘျီန့ၣ်ဒီး တၢ်တဲအီၤကဲဖါတံၢ်ဧၢ, မ့ၢ်ကဲန့ၣ်ဒီး မ့ၢ်ဒ်သိးနတဲအသိးဒီး တဲတထံၣ်ယကနၣ်ပှၤတဘျီ, န့ၣ်, တဘျီန့ၣ် အနၢ်ဝဲပျၢ်ထီၣ်ဝဲကၠီၤပၤဂၤန့ၣ်အခံန့ၣ် ကၠီၤပၤထံလာ်န့ၣ် တၢ်လဲၤလဲၤလဲၤကၠီလၢဝၤဘးခီတကပၤန့ၣ် ကနၣ်ပှၤထံလီၤဆူဟူဟူဟူန့ၣ်, တၢ်တဲအီၤဖိဒိၣ် နဝဲန့ၣ် နက့ၤထီၣ်ကဒီးလၢတၢ်ဖီခိၣ်န့ၣ် နကတိၤထံကျိဖးဒိၣ်တဘိ, ထံကျိဖးဒိၣ်တဘိန့ၣ် နပိာ်ထီၣ် ပိာ်ထီၣ်ပိာ်ထီၣ်န့ၣ် ဖျိလၢပှၤခူပှၤဝ့ၢ်လၢထးန့ၣ်န့ၣ်လီၤ. အအံၤန့ၣ် တၢ်တဲအီၤဖိဒိၣ် နမ့ၢ်ဘၣ်သးဟဲအိၣ်ဒီးဖါတံၢ်ဃီန့ၣ် မၤဒ်အံၤ, နက့ၤကွဲန့ၢ်ဖါတံၢ်န့ၣ် နက့ၤကွဲန့ၢ်အီၤလၢ ပှၤဒူဖိ ပှၤတဝီဖိ ပှၤဒူလၢခိၣ်ဖိန့ၣ်, အပိာ်မုၣ်န့ၣ် 15 ဂၤ ပိာ်ခွါန့ၣ် 15 ဂၤ, ကဘၣ်မ့ၢ်လၢပှၤလၢဖိတအိၣ်ဝၤတအိၣ်ဘၣ် နပှၤလၢသးနံၣ်ဘီၣ်ဘီၣ်ဖိ, 13 နံၣ် 14 နံၣ် 15 နံၣ်အပၢ်, ဒီးမၤဖဲန့ၣ်ရဲၣ်န့ၣ်, အဃိဒီးမ့မ့ၢ်လၢအိၣ်ဒီး သူၣ်က့သးပှၢ်မၤဘၣ်ဒၣ်တဲ မၤထဲန့ၣ် ပှၤမုၣ်ကနီၤဖိ ဖိသၣ်ခွါဖိလီၤ ပိာ်ခွါ 15 ဂၤ, ပိာ်မုၣ် 15 ဂၤ, ဒီးမ့ၢ်ဟဲန့ၣ် ကဘၣ်တီၢ်သံအပၢ်, မ့ၢ်ဟဲန့ၣ် ကဘၣ်တီၢ်သံအပၢ်န့ၣ် ကဘၣ်ဟဲကွဲကွံာ်ဒီးအပၢ်, အဃိန့ၣ်ဒီး နဆိကမိၣ်နမၤန့ၢ်ဧါ, နမၤမ့ၢ်န့ၢ်တခီဒီး နကယဲၢ်မ့ၢ်လၢနဟဲကွဲပှၤကူပှၤကညီလၢ လဲၤအိၣ်လၢဖါတံၢ်ခူဝ့ၢ်ဒီး မံဘၣ်လၢအဘျဲမံ အီၣ်ဘၣ်လၢအဘျဲအီၣ်, ပှၤတဲတသ့လၢၤဘၣ်. နကွၢ်ကွၢ်န့ၣ် န့ၢ်ဘၣ်တၢ်လၢတၢ်ပှဲၤလီၤ. တဘၣ်ဖှီၣ်ဘၣ်နးဘၣ် သံတသ့ဘၣ်မူလီၤကၠိ. ဖးပျဲၢ်ကနၣ်ဒီး အမ့ၢ်ဧါနၤ တၢ်တဲအီၤဖါတံၢ်, ဒီးတမ့ၢ်ဘၣ်ဒီးဖါတံၢ်ကၠီၤပၤဒီး လၢန့ၣ်ခီပှၤဘၣ်တီၢ်သံလၢပှၤမိၢ်ပှၤပၢ် တီၢ်သံလၢပှၤပၢ် တီၢ်သံဘူးဧါန့ၣ် တၢ်လၢတၢ်အကီန့ၣ်န့ၣ် တၢ်ညီအိၣ်လၢအပူၤ, တၢ်လၢတၢ်အၢန့ၣ် တၢ်ဂ့ၤအိၣ်လၢအပူၤဖိဒိၣ်. ပှၤသးပှၢ်မ့ၢ်တဲဒၣ်တၢ်ဂ့ၤန့ၣ်အိၣ်လၢတၢ်ကီအပူၤလီၤ. နဃိန့ၣ် နဆိကမိၣ်ကွၢ်, ပှၤလၢတီၢ်ဝဲမ့ၢ်ကဲမးဒီး ကအိၣ်ဘၣ်ဝဲလၢအမုာ်က့ၤလီၤ. တဘျီန့ၣ် တၢ်တဲကူၣ်တဲဖးအီၤဃဲ ဃဲဃဲနၤ ဖါပျဲၢ်ကစၢ်ကနၣ်ဝဲ နၤလိၤကဒီးက့ၤနၤ အ့ၣ် နၤတထံၣ်န့ၣ် က့ၤဝဲနၤ တဘျီန့ၣ် အဝဲက့ၤ က့ၤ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 ထီၣ်တုၤလၢထးန့ၣ် ကွၢ်ဝဲ လ့တပၤဒုး ထံကျိဖးဒိၣ်အိၣ်ကဲဃဲတဘိနၤ နၤလါက့ၤကလါ လ့တပၤတၢ်လၢာ်ခိၣ်လ့ကလါဝဲဒီး ဟဲဃီၤလၢကစၢၢ်လၢန့ၣ်ဖျၢၣ်ဒုးဒၣ် မ့ၢ်ဝဲသ့ ခ့ပူၤပှၢ်ပူၤလ့ပၤထံကျိနၤ ဝဲပိာ်ထီၣ်ထံကျိန့ၣ် ပိာ်ထီၣ်ပိာ်ထီၣ်က့ၤ ထီၣ်ထီၣ်ထီၣ်ဖျိဝဲလၢစီၤပၤဝ့ၢ်လီၢ်ခံန့ၣ် ဖျိလၢစီၤပၤဝ့ၢ်လီၢ်ခံန့ၣ် အက့ၤလၢပှၤဝ့ၢ်ပူၤတဘူၣ်ဘၣ် လဲၤဝဲလၢပှၤတဝီနၤ တဘျီန့ၣ် အဝဲဟးဝဲလၢပှၤဒူပှၤတဝီန့ၣ် နတဲလံ နတဲပှၤကညီလၢမၤသးတၢ်ရဲၣ်နဲအီၤနဲအီၤဖဲန့ၣ် နပှၤလိာ်ဘီဘိထီၣ်သီသီဖိန့ၣ်သု မ့ၢ်ပိာ်မုၣ်မ့ၢ်ပိာ်ခွါန့ၣ်တဲလၢ် ဂိၢ်မီၣ်သ့ၣ်တကိးသ့ၣ်ဧၢ, နကလၢလာ်န့ၣ် ယလဲၤတိ စီၤပၤဖဲန့ၣ်တပၤန့ၣ် အမၢယလဲၤအိၣ်ဒီးန့ၣ် မ့ၢ်ယဟဲက့ၤကွဲမူကွဲတကိး ပိာ်မုၣ် 15 ဂၤ ပိာ်ခွါ 15 ဂၤ, ယလဲၤအိၣ်ဘၣ်လၢမုၢ်ယီၤဘၣ်လၢဝံၣ် အဃိဒီး မ့ၢ်နသုဆိကမိၣ်ဆိကမးဒ်လဲၣ် လဲၤပိာ်ယခံဂၤနၤ, သုမ့ၢ်လဲၤပိာ်ယခံဒီး သုကဘၣ်မၤကါအံၤကါန့ၣ်နၤ ပှၤဝဲတဲလံ အတဘျီန့ၣ် ပှၤနၤတဲတဲတဲ အါ မ့ၢ်ဘၣ်တီၢ်သံပာ်တီၢ်သံကဲဝဲလဲၣ်, တီၢ်သံပာ်တီၢ်ဘူၣ်ဘၣ်. အတဘျီန့ၣ် အဝဲဟးတဲတဲတဲတၢ်ပှၤတဂၤန့ၣ် နတၢ်ဘူၣ်တၢ်ဝံဒုးတမျိုးက့ တၢ်လီတၢ်ဝံန့ၣ် တသ့ၣ်ညါဘၣ်နၤ ဖိၣ်ဃဲန့ၣ် ဘၣ်ဆၣ်နာ်က့ဒုး တၢ်ဘူၣ်အိၣ်ဒံးမး. အတဘျီန့ၣ် တဲသ့လၢၤဘၣ်နကနၣ်န့ၣ်လၢ နတဲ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 ဝဲအတၢ်ပှၤဟံၣ်ဒီဖျၢၣ်တဲန့ၢ်မးတဂၤခံဂၤန့ၣ်, ပှၤတဘျီန့ၣ် အဝဲကွဲးနီၣ်ဃာ်ဝဲမံၤဖဲန့ၣ် ဃဲဃဲဃဲ လွဲကဒီးလံ နလွဲလွဲလွဲတဲဒီးဖဲန့ၣ် တဂၤခံဂၤအန့ၣ်ဒီးက့ အလဲၤတၢ်န့ၣ်ထီၣ်ဘးပှဲၤနံၤပှဲၤသီလဲၣ်သ့ၣ်ညါဘၣ်နၤတုၤ လၢခ့ဘၣ်ခါဘၣ် နကနၣ်န့ၢ်ဝဲမုၣ်ကနီၤ 30, မုၣ်ကနီၤ 15 ဂၤ ပိာ်ခွါ 15 ဂၤန့ၣ် ကဲထီၣ်ဝဲမုၣ်ကနီၤဒီးဖိသၣ်ခွါန့ၣ် 30 မးနီၤ. 30 န့ၣ်ပှဲၤဒီးလံ. တဘျီနကနၣ်နၤ ပၢ်တုၤလၢတဲကျၢၤဝဲတထံၣ်န့ၣ် လၢပှၤဟံၣ်န့ၣ် အဝဲလဲၤထီၣ်ဝဲလၢကတၢၢ်တဟံၣ်န့ၣ် မၤသးယံၤတစဲးဖိ ပှၤဟံၣ်တဟံၣ်န့ၣ် ကဒီးဟံၣ်စှၤမးနီၤ. န့ၢ်လၢအကျါန့ၣ် အိၣ်ဒီးတၢ်ပိာ်ခွါဖိဖဲန့ၣ်တဂၤ အတုၤလၢခံလီၤဒုး နပှၤတဲအီၤနၤဧၢပှၤန့ၣ် အတဲအီၤလၢပဘၣ်တီၢ်သံပာ်န့ၣ် အဝဲ က့ၤတဲဒၣ်လၢအပၢ်နၤ က့ၤတဲလၢအမိၢ် က့ၤတဲလၢအပၢ်န့ၣ် တဲပျးဝဲပၢ်မိၢ်ဧၢ ကၠီဖိၣ်ဃဲတဂၤဒုး ဟဲကိးယၤမ့ၢ်ယလဲၤအိၣ်ဒီးလၢ လာ်န့ၣ်အိၣ်ဒီးစီၤပၤထံလာ်န့ၣ် လၢန့ၣ်ဒုးအီၣ်ဘၣ်လၢအမုၢ်ဝံဘၣ် မံဘၣ်လၢအမုၢ်လီၤ အီၣ်ဘျဲအီၣ်မံဘျဲမံ နတဲဟီဒုးတဲဝဲကန့ၣ် ဒီးမ့ၢ်လၢတီၢ်သံပာ်ဒုးတီၢ်သံတဘူၣ်ဘၣ်နၤ မိၢ်ပၢ်ခီကနၣ်ဒီး အ့ဟ့ၣ် ပှၤတဂၤပှၤမၢလၢ်လၢ်လဲၤတၢ်တဲအီၤဖိခွါဧၢ, တၢ်န့ၣ်မ့ၢ်နၤကတၢ်ကူၣ်တၢ်လီတၢ်လီတၢ်ဝံၤအသိး, တၢ်တဲအီၤသ့ၣ်ညါဘၣ်နၤ, နဃုသ့ၣ်ညါဃုလ့လၢ်ဝဲန့ၣ် ဟ့ၣ်ပှၤလဲၤဒီဒူၣ်ဝဲ, တဘျီန့ၣ်ခါ ဝဲတီၢ်သံပာ်တဘူၣ်နၤ တီၢ်သံပာ်လီၤဒုး, ပာ်အိၣ်လၢဝဲလဲၣ် ပာ်အိၣ်တဂၤဒီး, တဘျီန့ၣ် ဝဲတီၢ်သံပာ်ဘၣ် မၤနီၣ်စဲးန့ၣ်ထိတဘ့ၣ်, ဒီးသ့ၣ်တၢ်ဖးဒိၣ်တဖျၢၣ်, ဆိၣ်လီၤဝဲအပၢ်လၢသ့ၣ်တၢ်ပူၤန့ၣ်, ဝံၤန့ၣ်မၤဒၣ်ထီၣ်ဖဲန့ၣ်တဒု, ထီၣ်ဖးတံၢ်န့ၣ် ကဲထီၣ်ဒၣ်ထီၣ်တဒု, တုၤလၢခ့ဘၣ်ခါဘၣ်နကနၣ်လၢန့ၣ် ဖှဲးတီၢ်သံဝဲအပၢ်ပြဲးပြဲးပြဲးန့ၣ်, တီၢ်သံဝဲအပၢ်အနၤဂ့ၤပှၤဂ့ၤ တီၢ်သံပာ်တဲန့ၣ် ပာ်မိၢ်ပာ်ဘူၣ်ဝဲလဲၣ်, ပာ်မၤခူသူၣ်ခူလံာ်ဝဲလီၤမးနီၤ တၢ်ဘၣ်သးအိၣ်လၢတၢ်မုာ်န့ၣ်, ဘၣ်သးပှၢ်တဲဒၣ် တၢ်မံကဟဲကိးန့ၢ်နၤ, တၢ်ဃၢ်ကဟဲကိးန့ၢ်နၤ, သုတက့ၢ်ဆၢနီတဂၤ, သုတကိးဆၢနီတဂၤ, ပှၤမ့ၢ်ကိးဆၢတဂၤဂၤ, အယုၢ်အပျဲၤကထီၣ်နၤ, တီၢ်သံက့ၤမးပာ်ပှီၤပှီၤဒီး, တဂၤတတီၢ်သံအပၢ်ဘၣ်လၢဟံၣ်ကတၢၢ်တဟံၣ်န့ၣ်, ဒီးတုၤလၢခ့ဘၣ်ခါဘၣ်နကနၣ်လီၤလံ, နတထိဂၤဘ့ၣ်ဂၤဘ့ၣ် ပၢ်တထံၣ်န့ၣ်လီၤန့ၣ် မ့မ့ၢ်လၢအဝဲတခီန့ၣ် ပှၤနၤလီၤဃီၤဝဲန့ၣ် လၢလီၤထံလၢထိပူၤန့ၣ်ဒီး အပၢ်ခီဒီးတၢ်ဖိခွါဧၢ, နမၤတၢ်ထံတခါထံယီၤအသိးနၤ, ပၢ်ထံယီၤဆံးနၤ, လီၤ, ပၢ်နၤလီၤ, လီၤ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  နကနၣ်တၢ်မ့ၢ်ပှဲၤနံၤပှဲၤသီလဲၣ် သ့ၣ်ညါဘၣ်နၤ တုၤလၢခ့ဘၣ်ခါဘၣ်တုၤန့ၣ် နလၢန့ၣ်တဖှဲးန့ၣ် လီၤဆိဝဲလၢညါန့ၣ်, မ့ၢ်ဂဲၤကလံၤပာ်ကဝဲၤအသ့ၣ်ညါဘၣ်နၤ လီၤထံၣ်န့ၣ်ခံကဒၢဟါမၢ်စှၢၤန့ၣ်, လၢန့ၣ်ခီဝဲဟဲလီၤလၢတၢ်လီၢ်ခံဒီးပှၤတဂၤန့ၣ်, ဟဲလီၤလၢတၢ်လီၢ်ခံလီၤဒုးကနၣ်ဝဲ ဟ့ ဝ့ပၢ်ဝ့ပၢ်, ဒီးပှၤတရၢလီၤလၢတၢ်ဖးလၢ်တပၤ, ကလဲၣ်နၤ, တနၢ်ဟူလၢအသီၣ်သဲနီတဂၤလၢၤ, အပၢ်ဃီတၢ်တဲအီၤဖိခွါဧၢ, တၢ်မၤတလိၤညါဘၣ်နၤ နတၢ်ဖိခွါဧၢ, ကွံာ်လီၤက့ၤ နထီဖးတံၢ်ဒုန့ၣ်, ကဲထီၣ်ဒီးပျံၤန့ၣ်ကွံာ်လီၤကွံာ်လီၤ, ကနၣ်တခါလိၤညါဘၣ်နၤ လၢန့ၣ်နကပၤတၢ်လ့ကအီလၢ်ပှၤလီၤပှၤသံအသိးန့ၣ်, တဘျီနကနၣ်, လၢန့ၣ်ဂၤကဲထီၣ်ထီဖးတံၢ်န့ၣ် ကွံာ်ထီၣ်ဝဲလၢဃာ်နံၤခိၣ်ထံးန့ၣ် နကနၣ်လၢ ဒီးနကနၣ်တတီၤဖိန့ၣ် တမၤဖးဒိၣ်န့ၣ်အိၣ်တဘိ, တၢ်ဝဲတုၤလၢတၢ်ထီၣ်န့ၣ်လီၤလၢတဃၣ်နံၤခိၣ်ဒီးထံလီၤဒုးတၢ်လူၤဝဲက့ၤလီၤ. နလူၤထီၣ်ဒီး လၢထီၣ်တဒုန့ၣ်ခီဒုး အ့ဟ့ၣ်နတမၤလူၤယၤဒုး တဲတနဖးပျဲၢ်တပျဲၢ်ထီၣ်န့ၣ် တဝံၣ်ထီၣ်ကဲချံတဘ့ၣ်န့ၣ်, နချံဝဲလဲၤထိန့ၣ်, တဝံၣ်ထီၣ်ကဲထိတဘ့ၣ်န့ၣ် ထီၣ်မးကယီယီ ကယီယီ ကယီယီန့ၣ် တၢ်ပှၤကညီဂၤတအါခံဂၤဖိကလီဒုး ထီၣ်ဖးတံၢ်ဒုးတွံၢ်ဝဲန့ၢ်ဝဲဒီး နဒီးခီဝါဝဲတခီခီန့ၣ် ကနၣ်ထွဲလီၤက့ၤအလီၢ်ခံလၢန့ၣ်ဂၤ ကနၣ်ထွဲလီၤက့ၤဝဲ ဟၢ လၢန့ၣ်ပှဲၤလီၤလံလံကအီလၣ် တနၢ်ဟူသူၣ်ဝံသးဆၢနၤနီတဂၤလဲၣ်, လီၤတဘူၣ်လၢၤဘၣ်နၤ အဝဲက့ၤထီၣ်က့ၤ က့ၤထီၣ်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  မ့ၢ်တဲလၢဖုန့ၣ်, နက့ၤထီၣ်က့ၤထီၣ် တၢ်ဒီးတမၤတဘိန့ၣ် ခီလူၤဃီတၢ်တမၤခီသ့ၣ်ညါဝဲမးနီၤ, လၢလာ်န့ၣ် ကဲဝဲဒၣ်ထံလီၤဆူညါန့ၣ် ပှၤလီၤပှၤသံန့ၣ် အဝဲသ့ၣ်ညါဝဲတလဲၤဘၣ်. တထံၣ်န့ၣ် အထီၣ်တပျုာ်တုၤပသ့ဝဲန့ၣ် တုၤမးလၢထံဆၣ်ပူၤ အဝဲစံၣ်လီၤက့ၤဃဲၤဃဲၤလီၤဒုး အထိဘ့ၣ်န့ၣ် ကဲတံၢ်ဃဲၤ မ့မ့ၢ်လၢအထီၣ်ဒုးဒီးငါဒုးအီၤက့ၤဝဲတမၤဖိန့ၣ်, တၢ်တမၤန့ၣ်က့ၤတၢ် အတၢ်လူၤထီၣ်ဒီးဘၣ်သးအီၤဝဲက့ၤမး, အဃိန့ၣ်တမၤဖိန့ၣ် အဝဲအီၣ်က့ၤအထီၣ်ဒုးန့ၣ်, ဝံၤန့ၣ်လၢခံန့ၣ်တဘျီန့ၣ် တၢ်တဲဝဲဒီဖိပၢ်ဖဲန့ၣ်ခံဂၤကနၣ်ဆွဲလီၤသး ဟၢ ပှၤတရၢအံၤဘၣ်ဒီးမၤတၢ်လၢတၢ်ကူၣ်တၢ်လီတၢ်လီတၢ်ဝ့ၤလီၤဖိခွါဧၢ, ကိးညါနတတီၢ်သံပၢ်ဘၣ်, နမ့ၢ်တီၢ်သံပၢ်ဒုး တၢ်တအိၣ်သိၣ်နၤ တၢ်တအိၣ်သီနၤဘၣ် နလီၤလၢနပၢ်ဒုးနသံလၢပှၤသီၣ်လီၤ. တဘျီန့ၣ်က့ၤအိၣ်က့ၤလၢအဟံၣ်ကစုဒုဖိန့ၣ်, ဒီးမ့ၢ်တဲလီၤလၢကၠီဖီၣ်ဃဲလၢန့ၣ်ခီန့ၣ်, လီၤကီးလၢလာ်လၢနပၢ်န့ၣ်, မ့ၢ်မူမ့ၢ်တကိးမ့ၢ်ပှၤကူပှၤကညီသ့ၣ်ညါဘၣ်နၤ, လီၤလၢနကပၤန့ၣ် တၢ်အိၣ်လၢတၢ်မုၢ်ကျါတၢ်ခုၣ်ကျါပှၤခူပှၤဝ့ၢ်ဝဲလဲၣ်, လၢၢ်ခိၣ်လ့ကျါန့ၣ် သံဝဲဖဲန့ၣ်ကိးဂၤဒဲးပြူၣ် တဘျီန့ၣ် ပှၤထံလာ်တရၢန့ၣ် တၢ်ပှၤထံလာ်ကၠီၤပၤတပၤန့ၣ် ခီဒုး တမ့ၢ်လၢပှၤဂ့ၤပှၤဝါက့ၤ, တၢ်တဲဝဲတၢ်လၢကၠီၤပၤထံလာ်, အထံလာ်ဖိန့ၣ်အိၣ်ဒၣ်ဂ့ၤဒၣ်အၢမးနီၤ, တၢ်အီၣ်ထံၣ်န့ၣ်ကျါ, တၢ်တဲဝဲအိၣ်တ့ၢ်ကၠီဖီၣ်ဃဲဂၤန့ၣ် ဟၢ ဖါတံၢ်ကၠီၤပၤဧၢ, နအီၣ်လံၣ်အီၣ်လီမးယၤတဘၢဘၢအံၤ, တၢ်တဲအီၤဖိဒိၣ် အီၣ်လံၣ်အီၣ်လီနၤဝဲလဲၣ်, ပတဲနၤတၢ်ကဒိၣ်ဒၣ်ခီပညီနနၢ်တပၢၢ်ဒီး, နကွၢ်လၢပမဲမး, အအံၤထီၣ်ဃာ်မဲမ့ၢ်န့ၣ် တၢ်တဲဝဲတလီၤဆီဒီးလီၤကနၣ်ဘၣ်. တဘျီတၢ်တဲဝဲကၠီဖီၣ်ဃဲန့ၣ်, ဆိၣ်ဃီၣ်ဝဲဒၣ်ဖါတံၢ်ကၠီၤပၤ, ဆိၣ်ဃီၣ်ဝဲဒၣ်တၢ်တဲဖါတံၢ်ကၠီၤပၤထံလာ်ဧၢ, နနလံၣ်နလီလၢပှၤဖိၣ်ဃဲန့ၣ်, နၤအံၤန့ၣ်တုၤလၢမုၢ်ကဟဲဆူမဲာ်ညါနွံမုၢ်န့ၣ်, ပှၤကနၢ်ဟူဘၣ်က့ၤလၢလ့တလ့လီၤ, မ့ၢ်လၢနဲအံၤန့ၣ်, ခူသူၣ်ခိၣ်နဟဲယီၢ်တဖျိလၢၤဘၣ်, ဒူလၢၢ်ခိၣ်န့ၣ် နမီၢ်ဒီးနခိၣ်တဖျိလၢၤဘၣ်. အဝဲဆိၣ်ဃီၣ်န့ၣ် တၢ်ကိးလဲၣ်ဝဲဖျိလၢမုၢ်ခဲအံၤန့ၣ်, ပှၤနၢ်ဟူက့ၤဝဲလၢ ကၠီၤပၤထံလာ်န့ၣ် အိၣ်ပှၤနၢ်ဟူက့ၤလၢတၢ်လ့ပျၢၤလၢအမိၢ်ပှၢ် ပှၤတထံၣ်ဘၣ်ဝဲနီတဘျီဒီး ဖိသ့ၣ်လံၤသ့ၣ်ဧၢ, တၢ်လၢတၢ်မံၤအိၣ်န့ၣ် တၢ်မိၢ်ပှၢ်အိၣ်, တၢ်မိၢ်ပှၢ်အိၣ်ဒီးမံၤအိၣ်မးလီၤ. အဃိန့ၣ် ကၠီၤပၤထံလာ်လၢပျၢၤလၢကစၢၢ်န့ၣ်, ကိးဝဲသ့, တၢ်မ့ၢ်တအိၣ်ဘၣ်ဒုး အမံၤတအိၣ်ယံၤဘၣ်. တၢ်တဘျီန့ၣ် တၢ်တဲဝဲလၢ မ့မ့ၢ်လၢခွါကၠီဖီၣ်ဃဲန့ၣ် တၢ်တဲဝဲလၢ က့ၤထီၣ်က့ၤဝဲတုၤလၢ ထးတပၤန့ၣ်, သးဒ်သးအုးယံၤ, က့ၤထီၣ်က့ၤဝဲတုၤလၢထးတကပၤန့ၣ် တဘျီန့ၣ် အဝဲလၢ်နကနၣ်မံလၢမုၢ်နၤခီန့ၣ် ပာ်သးပှၢ်တၢ်တဲဟဲတဲအီၤ တၢ်တဲအီၤ ပၢ်လံၤဖိဧၢ, နၤဒ်နတၢ်ဒဲးဘးတီၢ်, နတၢ်ဒဲးဘးတီၢ်လံ, အဝဲနတၢ်လီတၢ်ဝ့ၤနၤန့ၣ်ဒုး, နကဘၣ်ခိးက့ၤတၢ်ဖဲလီၤ. အဃိန့ၣ် ပာ်သးပှၢ်န့ၣ် တၢ်တဲကူၣ်တဲဖးက့ၤအီၤတၢ်ကန့ၣ်ကန့ၣ်ဝံၤန့ၣ်, တၢ်တဲအီၤဖုဧၢ, မ့ၢ်ဘၣ်ဃးလၢတၢ်လီၢ်ဝဲန့ၣ်, ပှၤဟဲပှိၤပီၤဝဲမ့ၢ်ဘၣ်မးဒီး ပှၤကထံၣ်ယၤလီၤ. ပှၤဟဲပှိၤပီၤဝဲမ့ၢ်တဘၣ်ဒီး ပှၤတထံၣ်ယၤဘၣ်. အဃိန့ၣ် ယဲဒၣ်ယကခိးက့ၤတၢ်ဖဲတထံၣ်, ပှၤကူပှၤကညီလၢပှၤမ့ၢ်ဟဲဘၣ်ဝဲဒီး ယကတဲန့ၢ်အီၤလီၤ. တၢ်လီၢ်ဝဲန့ၣ်မၤဘူၣ်တဂ့ၤ, ဟဲတဂ့ၤ, အိၣ်တဂ့ၤ, မၤတဂ့ၤ, အီၣ်တဂ့ၤ, အၢန့ၣ်, တဘျီန့ၣ် ကၠီဖီၣ်ဃဲန့ၣ် အဝဲဘျးလီၤက့ၤအကိာ်ဖဲန့ၣ်, ဘျးလီၤက့ၤဝဲအကိာ်န့ၣ် တမ့ၢ်ဒ်ဂၤဘၣ် ကျီန့ၢ်ဝဲဝးကလုၢ်န့ၣ် အဲၣ်သဲးဖးဝဲခံခီန့ၣ်, အဲၣ်သဲးဖးခံခီဝံၤန့ၣ်, လၢလၢခိၣ်ဒူန့ၣ် အဝဲဆဲးလီၤဝဲန့ၣ် ဂီၢ်လီၤတထံၣ်န့ၣ် ခိၣ်သးဃံလီၤတဲာ်ချူ လၢထံကျါန့ၣ်, အတဘျီန့ၣ် တၢ်တဲဝဲလ့တလ့န့ၣ်, အယုၢ်ဂ့ၤဝဲမံၤလၢပှိၤပှီၤလ့, ပှိၤပှီၤလ့န့ၣ်, တၢ်ဂ့ၢ်ဘၣ်ထွဲဃုာ်သးဒီးကၠီဖီၣ်ဃဲတဲဝဲဒၣ်, တၢ်ဂ့ၢ်ဘၣ်ထွဲလိာ်သးဒီးကၠီဖီၣ်ဃဲန့ၣ် ဖျါထီၣ်ဖဲန့ၣ်လၢပှိၤပှီၤလ့, ပှိၤပှီၤလ့န့ၣ် အိၣ်ပာ်လၢခံလၢပျၢၤလၢကစၢၢ်လံ တၢ်မ့ၢ်သးလၢအဂ့ၢ်အကျိၤလၢအဂုၤအဂၤဒုးအိၣ်တဘျုးမံၤညါ, တၢ်မ့ၢ်သးယဲဃီဒီး, လၢယသ့ၣ်ညါလၢအထဲအံၤဃီဒီး ယတဲလၢအထဲအံၤန့ၣ်, လၢအဂုၤအဂၤန့ၣ်အိၣ်လီၤ. တၢ်ဂ့ၢ်န့ၣ်အါမံၤ ဘၣ်ဆၣ်နာ်က့ဒီး, တၢ်တမံၤန့ၣ်ကဲဝဲပာ်ဃုာ်လၢပှၤကျါက့ၤ ဘၣ်ဃးလၢကၠီဖီၣ်ဃဲတဂၤန့ၣ်, ဒီးတဘျီန့ၣ် မ့ၢ်ဘၣ်က့ၤတဲက့ၤလၢ ပှၤဒီဖိပၢ်လၢန့ၣ်ခံဂၤခီန့ၣ် တဲတသ့လၢၤဘၣ်. အိၣ်တၢ်နံၤအါသီအါတဘျီဒီး ဝါ လၢန့ၣ်ဖှဲးန့ၣ် ပှၤမုၢ်လံၤမုၢ်ပှၢ်လၢန့ၣ်ဖှဲးန့ၣ် ဟဲကးလံနၤဧၢ, ဒီးဖျီၣ်ဖိလံၤရဲၣ်လွဲတၢ်လီၤမၢ်ဖးထီတသ့ၣ်နီၣ်ဘၣ်မိၢ်တသ့ၣ်နီၣ်ဘၣ်ပၢ်လၢယၤ, အနံၤယၤလါအါလံဒီး လၢန့ၣ် ဒီဖိပၢ်ဖဲန့ၣ်ခံဂၤကွၢ်လီၤမး ဟ့ တၢ်တီဒိၣ်မုၢ်ပှၢ်သ့ၣ်ဧၢ, ပှၤလီၤဝဲလၢနကပၤတၢ်ပှၤမူနီတဘျီဝဲလီၤ တၢ်လ့ဖးဒိၣ်ကျါပှၤလီၤပှၤသံဝဲကွ့ၢ်ကွ့ၢ်, တၢ်တဲအီၤ ကံမ့ၢ်သးန့ၣ်နလဲၤက့ၤဒီး နဖိတတီၢ်သံတၢ်အီၤ, အါ ဖိတီၢ်သံဝဲလဲၣ်, ဖိတၢ်စူၢ်နာ်မိၢ်ပၢ်ကလုၢ် အဖိန့ၣ်စူၢ်နာ်မိၢ်ပၢ်ကလုၢ်န့ၣ် တတီၢ်သံယၤဘၣ်န့ၣ် ယမူဒံး, လၢန့ၣ်ဖှဲးဒီး တၢ်သူၣ်အုးသးကးဘၣ်ဝဲအီၤန့ၣ် တဲတသ့လၢၤဘၣ်. အတၢ်ကိၢ်တၢ်ဂီၤဘၣ်ဘၣ်ဆၣ်သနာ်က့ တၢ်လၢတၢ်လီၤမၢ်လၢနဃုအီၤတဘၣ်ဒီး ကဲဝဲတၢ်ကါန့ၣ်လီၤ. တထံၣ်န့ၣ်မၤတဘၣ်ဘၣ်. ပှၤတဲတၢ်ဟူထီၣ်သါလီၤ ဟူဃုာ်ဒီးစီၤပၤခူဝ့ၢ်န့ၣ်, ပှၤဟူဒီးစီၤပၤခူဝ့ၢ်အီၤတၢ် အစီၤပၤဒီးဒီခူပှၤဒီဝ့ၢ်အ့, ပှၤဒုးဘၣ်တၢ်လီၤတီၤန့ၣ် ဖိသ့ၣ်လံၤသ့ၣ်ဧၢ, လဲၤကးဘူးတၢ်လီၢ်ဝဲန့ၣ် လ့တဂ့ၤထံကျိန့ၣ် လဲၤကးဘူးကးတံၢ်တဂ့ၤအီၤ. တဲလီၤဝဲသးဒီးဖိဒီးလံၤဒီခူဒီဝ့ၢ်ဒီဟံၣ်ဒီဃီန့ၣ်, တၢ်တဲဝဲဖျိလၢမုၢ်ခဲအံၤန့ၣ် တၢ်လီၢ်လၢပှိၤပှီၢ်လ့န့ၣ် ပှၤလဲၤဝဲတဘူးဘၣ်အိၣ်တနီၤ မ့မ့ၢ်လၢပှၤတနီၤဒုးလဲၤဘူး, ပှၤတနီၤဒုးလဲၤတဘူးဘၣ်. အဃိန့ၣ် တၢ်လၢပှိၤပှီၢ်လ့န့ၣ် အကစၢ်န့ၣ် မ့ၢ်လၢမုၢ်ခဲအံၤန့ၣ် ကအိၣ်ဒၣ်အဂ့ၤဒၣ်အၢမး, တဲဒ်တဲတသ့ဘၣ် တၢ်လၢတၢ်အိၣ်ဒၣ်ကဒုယါတမ့ၢ်လၢထံၣ်ဘၣ်န့ၣ် တဲတသ့ဘၣ်, ဖိသ့ၣ်လံၤသ့ၣ်. အတဘျီန့ၣ် တၢ်တဲဝဲမ့ၢ်ဘၣ်ဃးလၢကၠီဖိၣ်ဃဲန့ၣ် နဝံအကလၤန့ၣ်မ့ၢ်ပအိၣ်ညီတုၤခဲအံၤတသ့ၣ်ညါဘၣ်. တမ့ၢ်လၢ လဲၤတုၤက့ၤတုၤဘၣ်နီတဘျီထံၣ်ဘၣ်လၢမဲာ်သၣ်ချံဘၣ်ကအံၤ, အတဲတသ့ဘၣ်နီၤ ဖိသ့ၣ်လံၤသ့ၣ်. ဆိကမိၣ်တၢ်လၢပှိၤပှီၢ်လ့န့ၣ် မ့ၢ်ကနၣ်ဒ်သိးလၢပှၤသူၣ်က့သးပှၢ်တဲအီၤဒ်ကဲကျဲတဘိလီၤမးနီၤ, ကျဲခီဒ်လၢဘၣ်ခီဒ်မနုၤအိၣ်လဲၣ်ဒ် ယတသ့ၣ်ညါက့ၤဘၣ်. တမ့ၢ်လၢထံၣ်လၢမဲာ်သၣ်ချံဘၣ်ဒ်တၢ်ကအိၣ်တမံၤမးနီၤ, ကဲဒၣ်ကျဲ ကဲဒၣ်ကျဲလီၤ တၢ်လၢပှိၤပှီၢ်လ့န့ၣ်. အဃိဒီးတၢ်မ့ၢ်ဘၣ်ဃးလၢတၢ်တဲတဖျၢၣ်န့ၣ် နတၢ်ယသ့ၣ်ညါညီတုၤဖဲလီၤ, နၢ်ဟူဘၣ်တုၤဒီးတဲဘၣ်ညီထံလီၤ. တၢ်လၢမိၢ်ပၢ်န့ၣ် ပှၤတတီၢ်သံကူၣ်သံမၤသံဘၣ်, တၢ်တဲတဖျၢၣ်န့ၣ် ဒီးတၢ်ဘၣ်ဃးလၢ အဂၤတမံၤဃီဒီး တၢ်ပှၤကဟဲကွဲန့ၢ်ပှၤလီန့ၢ်ပှၤ လဲၤမၤတၢ်ဖဲအံၤ လဲၤအိၣ်ဖဲန့ၣ် လဲၤအီၣ်ဖဲန့ၣ် ဆိကမိၣ်ထံအီၤ တၢ်တဲတဖျၢၣ်ဒ်ဟ့ၣ်တၢ်သိၣ်လိ ပှၤမၤသးတၢ်တကတီၢ်ညါန့ၣ် ဖိသ့ၣ်လံၤသ့ၣ် နတၢ်ဖံးတၢ်မၤအါတစဲးဖိမးနီၤ. အဃိဒီး ပှၤနီၢ်ကစၢ်နာ်က့ ဘၣ်လဲၤတၢ်က့ၤတၢ်ဒ် ပှၤတဲတသ့အီၤ ဖိသ့ၣ်လံၤသ့ၣ် ဘၣ်ကတီၤထီၣ်သးတစဲးဖိတမုာ်ဖိက့ၤ. အဃိဒီးမၤသးတချုးတဒါဘၣ်ဒ် ပှၤပာ်လီၤတၢ်လၢပျၢၤန့ၣ်နီၢ်ကစၢ်က့ၤ. အဃိဒီးဝံသးစူၤလီၤ. ဒီးမ့ၢ်ဘၣ်ဃးလၢကၠီဖိၣ်ဃဲဒီးပှိၤပှီၢ်လ့ဒ်တၢ်ယနၢ်ဟူဘၣ်တုၤဒီးယတဲညီတုၤလီၤ. မ့ၢ်လၢအဂုၤအဂၤမ့ၢ်အိၣ်မ့ၢ်ဘၣ်သးတဲအါထီၣ် တၢ်ဂ့ၢ်တၢ်ကျိၤလၢအဂၤမ့ၢ်အိၣ်ဒုး ဟဲဆှၢန့ၢ်အသ့လီၤ ဖိသ့ၣ်လံၤသ့ၣ်. နဒီးတကတီၢ်အံၤန့ၣ် နတၢ်တဲဒ်မ့ၢ်ဒၣ်ပှဲၤအံၤလီၤ. စံးဘျုးစံးဖှိၣ်ဘၣ်သုကိးဂၤဒဲး မၤန့ၢ်အီၣ်ကဲပူၤဒုၣ်ပူၤဒါမးနီၤ. ဒီးတချုးလၢယမၤကတၢၢ်ဒံးဘၣ်န့ၣ် ယအဲၣ်ဒိးဆှၢန့ၢ်တၢ်ကလုၢ်လၢတၢ်မိၤဆိဖးဒိၣ်န့ၣ် လၢယကလဲၤတၢ်က့ၤတၢ်လၢအအိၣ်န့ၣ် ယကဆှၢပာ်တၢ်ကလုၢ်ခဲကၢ ဘၣ်သ့ၣ်သ့ၣ်နၢ်ဟူဝဲသ့မးနီၤ. ဆှၢပာ်တၢ်ကလုၢ်န့ၣ် ယတတဲဒံးအဂုၤအဂၤဘၣ်. ဒ်သိးလၢ တၢ်လဲၤတၢ်က့ၤကဘျ့ကဆှီအဂီၢ်န့ၣ် ဒ်သိးလၢယမၤညၣ်ဖးဒိၣ်လၢအအိၣ်ဒီးအမဲာ်အအိၣ်ဒီးအနၢ်လဲၢ်အခိၣ်နူာ်ဂ့ၤန့ၣ် ယတွံၢ်ကန့ၢ်အဂီၢ်န့ၣ် ယကဘၣ်တဲလၢတၢ်ကူၣ်သ့ မၤလၢတၢ်ကူၣ်သ့, ဒ်သိးဒီးယလဲၤတၢ်က့ၤတၢ်န့ၣ် ထံသုတသီၣ်ထံသုတဟူး သုတဘၣ်တၢ်ကီတၢ်ခဲတဂ့ၤအဂီၢ်န့ၣ် နီၢ်လၢယကဲပှၤကဲညၣ်ဖိတဂၤခီဒံးဒီး ယဘၣ်မၤလၢတၢ်ကူၣ်သ့ တဲလၢတၢ်ကူၣ်သ့လီၤ. အဃိန့ၣ် ယဆှၢဃီၤတၢ်ကလုၢ်ဒုး တမ့ၢ်လၢပှၤဂုၤပှၤဂၤအိၣ်ဘၣ်, လၢမိၤဆိဖးဒိၣ်တဂၤန့ၣ်အိၣ်လီၤ. ယဆှၢဃီၤတၢ်ကလုၢ်လၢအအိၣ်လိၤလိၤလီၤ. လီၤမၤဒၣ်ဟုၣ်ယၤဒုး ယသ့ၣ်ညါတၢ်ဂ့ၢ်တၢ်ကျိၤ, ယဒုး ယထံၣ်ပာ်မး, ယတဲဒၣ်လၢယကမၤတၢ်အံၤတၢ်န့ၣ်, ယကအီၣ်မ့ၤဒီးတၢ်အံၤတၢ်န့ၣ်, ယကမံဖဲတၢ်လီၢ်ဖဲအံၤဖဲန့ၣ်န့ၣ်, ဘၣ်ဒီးကနၣ်ဝဲတၢ်န့ၣ်အစ့ၢ်တပ့ၢ်ဘၣ်နၤဧၢ. ဘၣ်မနုၤအဃိလဲၣ် တၢ်လၢပှၤတဂၤဒီးတဂၤန့ၣ် ဖိသ့ၣ်လံၤသ့ၣ်နၢ်ပၢၢ်တၢ်တလၢာ်ဘၣ်. ပဆိကမိၣ်လၢပှၤသးပှၢ်မ့ၢ်ဂ့ၤ ပှၤဖိသၣ်မ့ၢ်ဂ့ၤ အတၢ်သ့ၣ်ညါအိၣ်အါ, တၢ်လၢတၢ်သ့ၣ်ညါကတလၢာ်ဘၣ်. နသ့ၣ်ညါတၢ်တလၢာ်ဘၣ်. တၢ်လၢတၢ်သ့ၣ်ညါန့ၣ် ပှၤသ့ၣ်ညါတလၢာ်နီတဘျီဘၣ်န့ၣ် တၢ်သ့ၣ်ညါဝဲန့ၣ်, တၢ်ကူၣ်သ့န့ၣ် ပှၤသ့ၣ်ညါတလၢာ်ဘၣ်. တၢ်သ့ၣ်ညါန့ၣ် ပှၤသ့ၣ်ညါတလၢာ်ဘၣ်. အဃိန့ၣ် ယအဲၣ်ဒိးဆှၢတၢ်ကလုၢ်လိၤလိၤ, ဆိကမိၣ်ဆိကမးလၢအဂုၤအဂၤတဂ့ၤ, ဃုအီၣ်ဃုအပာ်ဒ့ၣ်ဖိညၣ်ဖိ, မၤပာ်န့ၢ်ယၤဒီးတခွဲပျံၤဖးဒိၣ်တဘိလၢမၤမးလၢပှၤတ့အီၤလၢသိကၠိထးန့ၣ်, ယကတွံၢ်ညၣ်ဖးဒိၣ်အဂီၢ်လီၤ. အဝဲဒုး ညၣ်ဖးဒိၣ်လၢအိၣ်ဒီးအမဲာ်, ညၣ်ဖးဒိၣ်လၢအနၢ်လဲၢ်ခိၣ်ဒိၣ်, မဲာ်ဆွဲခီဆွဲလီၤဒုး ကဲမနုၤလဲၣ်ဒုး, တုၤလၢကဲမိၤဆိဖးဒိၣ်လီၤဒုး ခီဖျိလီၤဝဲန့ၣ်, မ့မ့ၢ်တၢ်လၢယတဲလီၤပာ်တရၢလၢအပူၤကွံာ်ခီဒုး, ကဲဝဲဒၣ်ကျဲလီၤမးနီၤ, ကဲဒၣ် ဖှံလီၤနံၣ်ညၣ်ဆၣ်ဒ်သိးဒီး လဲၤတၢ်က့ၤတၢ်, လဲၤလၢလၢန့ၣ် တၢ်ကီတၢ်ခဲသုတအိၣ်ထံသုတဟူန့ၣ်, ယဝၤသီၣ်ချံန့ၣ်ကန့ၣ်လီၤ. ယဝၤသီၣ်ထိန့ၣ်ကန့ၣ်, အဃိဒီးဖိသ့ၣ်လံၤသ့ၣ်ဧၢ, မ့ၢ်လၢပှၤလၢတနၢ်ပၢၢ်ဘၣ်ဒီး တလိၣ်ဆူလၢလၢခိၣ်နူာ်ဘၣ်. တၢ်တဲဝဲန့ၣ် မ့ၢ်ဒၣ် တၢ်တဲလၢအကိၢ်လီၤမးနီၤ, မ့ၢ်ဒၣ်တၢ်တဲလၢအကိၢ် မ့ၢ်တဲလၢဒိထံချီန့ၣ် ထံချီကိၢ်မးနီၤ, အဖိသၣ်အီတဘူၣ်ဘၣ်, ဘၣ်မ့ၢ်လၢပှၤသးပှၢ် ပှၤသးပှၢ်န့ၣ် အီမးတဘူၣ်ဘၣ်န့ၣ် ဘၣ်အီအူသူၣ်ဒံး, မ့ၢ်တအူသူၣ်ဘၣ်ဒီး အပှၢ်နအီနထးခိၣ်လီၤတဘျုး တဲတသ့ဘၣ်. အဃိဒီးယဆၢဂီၤတၢ်ကလုၢ်န့ၣ်မ့ၢ်ဒၣ်ပှဲၤလီၤ. လီၤမၢ်တၢ်ဟုၣ်ယၤဒ်ယဆိကမိၣ်အါ, ဘၣ်ဒီးဟးဃုအီၣ်ဃးအီၣ်တၢ်လီၤမၢ်လၢပှၢ်ပူၤဒုး, တဘျုးနံၤတဘျုးသီတၢ်နံၤပှဲၤသီပှဲၤလီၤဒုး, နကအဲၣ်သးမၤသးလၢ နာ်က့ဒုးတလိၣ်ဘၣ်. ပှၤသးပှၢ်တဲဒၣ်တၢ်ဂ့ၤအိၣ်လၢတၢ်ကီပူၤ တၢ်လၢယၤယဃုတၢ်မုာ်ဒုးယဃုတၢ်ဘၣ်လီၤ. ဃုတၢ်မးန့ၣ်ကထံၣ်တၢ်, အဃိဒီး တၢ်တဲဒုးဒ်သိးယတဲလီၤ, တဲလဲၤအီၤတသ့ဘၣ်. ယၤအံၤမ့ၢ်ဒၣ်ယမၤတၢ်ဘၣ်မဲာ်လီၤခဲန့ၣ်, ယမၤဘျီဘျီတၢ် မ့ၢ်တမၤဘျီဘျီမၤဘၣ်မဲာ်ဘၣ်, မ့ၢ်တမၤဖှံဒ့ၣ်ဖိညၣ်ဖိသၣ်ဘၣ်, ခဲကီးတၢ်ကဟဲတကလၢယချံလၢမုၢ်နၤခီ လီၤတဲာ်လၢမုၢ်နၤခီ အ တဲတသ့လၢၤဘၣ်, ထံကျါဖိသ့ၣ်လံၤသ့ၣ်, ထံကျါနကိးကသါ 2 မံးနံး 3 မံးနံးတအိၣ်ဘၣ်နသံလီၤ. အမၤတဂ့ၤ နပီၢ်ထံသ့ထဲလဲၣ်သ့သ့ အလၢနညၣ်ဖးဒိၣ်ယိလီၤနၤဒီးချံဒီးကဘီ, ညီဝဲလဲၣ်, တမ့ၢ်တၢ်ညီခွဲးသးဘၣ်. အဃိန့ၣ် နကဘၣ်တဲသူၣ်ဖှံသးဖှံ နကဘၣ်တဲသူၣ်ဖှံသးညီ နကဘၣ်ဂဲၤကလံၤပာ်ကဝ့ၤပယီၤ, ပှၢ်နကဘၣ်တဲပယီၤတၢ်လၢအဝဲကနၣ်ဝဲမုာ်န့ၣ်, ကကအံၤကန့ၣ် နဘၣ်တဲမ့ၢ်သ့, အဝဲန့ၣ်နတဲတသ့ဘၣ်တညီဘၣ်. အဃိဒုးယဆိကမိၣ်ဒုး မ့ၢ်ဘၣ်ဃးလၢမိၤဆိဖးဒိၣ်န့ၣ် အဝဲနာ်ဝဲတပၢၢ်ဘၣ်. နာ်ဝဲမ့ၢ်ပၢၢ်န့ၣ်ကပၢၢ် ဘၣ်ဆၣ်သနာ်က့ ခီဝဲတဖျိတဝါဘၣ်. အဃိဒီး မ့ၢ်လီၤမၢ်ဒၣ်ဟုယၤလၢတၢ်ဂ့ၢ်ဝဲန့ၣ် ယတသ့ၣ်ညါက့ဘၣ်. အဃိဒုးခဲဒုး ယတဲဖျါတၢ်တစဲးဒုး မၤသး ခီဖျိလီၤ. တၢ်ဆၢကတီၢ်ဒုးမ့ၢ်ဒၣ်ပှဲၤလီၤ ဖိသ့ၣ်လံၤသ့ၣ်, စံးဘျုးဘၣ်သုကိးဂၤဒဲး, တဲပိာ်တဲလ့ၤတၢ်ကဒုး တမ့ၢ်လၢသုဂီၢ်ဘၣ်, မ့ၢ်ဒၣ်တၢ်ပိာ်တၢ်တဲလၢယကလီၤမၢ်တခါလီၤ. ဘၣ်မနုၤဃိလဲၣ် ယဆဲးကျိးတဟူလၢၤဘၣ်လီၤဒုး ဘၣ်ပျၢ်လီၤယဲလီၤ. မ့ၢ်ပျၢ်လီၤလီၤဒုးဒီး ညၣ်နၢ်ဟူကဒီးဝဲ ညၣ်ဂံၢ်ဆူၣ်နၢ်ဟူဝဲ ညၣ်မဲာ်ထီၣ်နၢ်ဟူဝဲ ညၣ်ဖးဒိၣ်နၢ်ဟူဝဲ, အ့ဟ့ နၢ်ဟူဒၣ်ဝဲ တၢ်အံၤကီတအိၣ်ဘၣ်. တၢ်ဆၢကတီၢ်ဘူးထီၣ်လံက့ဒီး အဃိဒီးတကတီၢ်ပတၢ်ဆၢကတီၢ်မ့ၢ်ဒၣ်ပှဲၤအံၤလီၤ. တၢ်တဲဒုးဘၣ်တဲဂၤလၢခံလီၤ. မၤဒိၣ်အဒိၣ် မၤထီၣ်အထီၣ် မၤထီၣ်ဘၣ်ကိးဂၤဒဲး ဖိသ့ၣ်လံၤသ့ၣ်, သုကမၤန့ၢ်အီၤကဲပူၤဒုၣ်ပူၤဒါ အိၣ်ဆူၣ်အိၣ်ချ့ ဘၣ်မုာ်သးဖှံ, ဒ်သိးယတဲလီၤ. တၢ်လၢသ့ၣ်ထီနထီၣ်လၢအထံးတဘျီန့ၣ် နထံၣ်ကၠိဒၣ်ယံာ်လီၤ. ယဲဒၣ်န့ၣ် ယအိၣ်ဘၣ် 15 နံၣ်အတီၢ်ပူၤန့ၣ် ယထံၣ်တၢ်ဒီဒူၣ်လံလၢကွံဖးဒိၣ်တကွံပူၤန့ၣ်, အဃိန့ၣ် ယသ့ၣ်ညါတၢ်ဒီဒူၣ်ညါက့, ဘၣ်ဆၣ်နာ်က့တလၢာ်ဘၣ်. သ့ၣ်ညါဒီဒူၣ်န့ၣ်တလၢာ်ဘၣ်. ဖိသ့ၣ်လံၤသ့ၣ် တၢ်တဲဒုးမ့ၢ်ဒၣ်ပှဲၤလီၤ. တဲတၢ်လီၤတိၢ်လီၤတဲာ်ကမူၤကမၣ်မ့ၢ်ဒီးဝံသးစူၤ မ့မ့ၢ်လၢတၢ်တဲတဖျၢၣ်ဒုး ပှၤယကနၣ်ဒုးမုာ်ဒုးမုာ်, ဘၣ်ဆၣ်သနာ်က့ဒီး ယကနၣ်မုာ်လၢမိၤဆိန့ၣ်ဒီး ကဟ့ၣ်ညါမး 70 ဒံးနီၤ ဖိသ့ၣ်လံၤသ့ၣ်နီၤ, သုဘၣ်သးဟ့ၣ်ပှဲၤမးပှဲၤမး, comment လီၤဖဲတၢ်ဖးလၢ်, မ့ၢ်ယဲဒုး 70 ဒုးယဟ့ၣ်ကဲမးနီၤ. အဃိဒီးပတၢ်ဆၢကတီၢ်ဒုးမ့ၢ်ဒၣ်ပှဲၤအံၤ, လီၤမၢ်န့ၢ်အီၤကဲပူၤဒုၣ်ပူၤဒါ အိၣ်ဆူၣ်အိၣ်ချ့ ဘၣ်မုာ်သးဖှံ, မၤဒိၣ်အဒိၣ် မၤထီၣ်အထီၣ် မၤထီၣ်အထီၣ်, မၤထီၣ်အဘၣ် မၤလၢဂီၢ်လၢဂီၢ် မၤလၢဟါအီၣ်လၢဟါ, မၤကစုအီၣ်ကစု မၤကလံၤအီၣ်ကပၤ မၤစုဒုးအီၣ်ကိာ်ပူၤ မၤလၢဂံၢ်အီၣ်လၢဘါ, မၤဒိၣ်မၤထီ မၤထီၣ်အဘၣ် မၤခုၣ်မၤကဘၣ်ဒီးတၢ်မုာ်တၢ်ခုၣ် တၢ်သူတၢ်ပိၤ တၢ်ဂ့ၤတၢ်ဝါ တၢ်ထီၣ်တၢ်ထီ, ဒီးတၢ်တီတၢ်လိၤကလီၤဘၣ်လၢ ဒ်ယဖိယဖိယလံၤလိၤ, ဒီးမုၣ်ဒီးခွါ, ဒီးသူၣ်က့ဒီးသးပှၢ်ကိးဒံကိးဂၤဒဲးန့ၣ်, မ့ၢ်ဖးထးယွၤတၢ်ဆၢဂ့ၤဘၣ်သုလၢမုၢ်တကတီၢ်အံၤန့ၣ်လီၤ. တၢ်ဘျုးလီၤနီၤ.